ကဲ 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 ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် ကိးဒံကိးဂၤ, ကဲ LTT Karen Story ဟဲလီၤလံတနံၤညါအဃိန့ၣ် ကဲ ကဟဲတဲဘၣ်ဃးဝဲဒၣ် တၢ်လၢပျၢၤလၢသီတဖျၢၣ်နၤလီၤအဃိန့ၣ် ပကဟဲတဲဘၣ်ဃးဝဲဒၣ် မုၢ်ဂၤကွဲး ကဲလီၤတၢ်ဝံတၢ်နါနၤလံနီၤအဃိန့ၣ်, ကဲ မ့ၢ်ကနၢ်ပၢၢ်တဂၤနီၤ ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သးက့ၤနီၤအဃိန့ၣ်, ပတမၤယံာ်မၤမီၢ်လၢၤဘၣ် ပကလဲၤတထံၣ်ဃီလၢ တၢ်ဃဲပူလီၤနီၤ. တၢ်တဲစိၤဝဲဒၣ်လၢညါတဘျီနီၤ သဝီအိၣ်ဝဲတဖျၢၣ်နီၤ, တၢ်လၢသဝီတဖျၢၣ်န့ၣ် တၢ်ယုၢ်န့ၢ်အမံၤဝဲဒၣ်လၢ သဝီအူကွဲၤနီၤ, သဝီအူကွဲၤ. တၢ်လၢတၢ်တဲဝဲဒၣ်သဝီအူကွဲၤန့ၣ် အခါန့ၣ်န့ၣ် ပှၤသဝီန့ၣ် အိၣ်တစးဖျၢၣ်ဘၣ်, တဂၤတဖျၢၣ်တမံၤမံၤ တဂၤဖျၢၣ်တမံၤမံၤမံၤကန့ၣ်မ့ၢ်နီၤ, တၢ်ယုၢ်န့ၢ်အမံၤတဂၤ တဂၤ မံၤတဂၤဖျၢၣ်တဂၤဖျၢၣ် အလီၤဆီလိာ်သးကန့ၣ်မ့ၢ်နီၤ, တၢ်တဲဒၣ်ဖဲန့ၣ်တဘျီန့ၣ်နီၤ တၢ်လၢသဝီအူကွဲၤ တၢ်လီၢ်တတီၤန့ၣ်မ့ၢ်နီၤအဃိန့ၣ်န့ၣ် ပှၤသဝီဖိဟံၣ်ခိၣ်ဒိးန့ၣ်မ့ၢ်နီၤ အိၣ်ဝဲဒၣ်ဖဲဖဲလၢ အဖျၢၣ် 10 ဖိ 15 ဖျၢၣ် အါကတၢၢ်လီၤ. တၢ်တဲဒၣ်တၢ်တတီၤန့ၣ်မ့ၢ်နီၤ တၢ်လီၢ်တတီၤန့ၣ်န့ၣ် ဖဲန့ၣ်န့ၣ် ပှၤမၤလၢဂီၤအီၣ်လၢဟါ မၤတနံၤမးတနံၤလီၤအဃိန့ၣ်နီၤ အိၣ်ဒီးပှၤဖုလီၤဘု အိၣ်တနီၤပှၤဖုဃုာ် အိၣ်တနီၤမ့ၢ်ပှၤစံာ်ပျီ အိၣ်တနီၤမ့ၢ်နီၤ ဖဲန့ၣ်တၢ်တဲဒၣ်ဒီဒူၣ်ဒီထၢ ပတဲပၠးဘၣ်တလၢာ်ဘၣ်မ့ၢ်အဃိန့ၣ်နီၤ တၢ်တဲဒၣ်ဖဲန့ၣ်တဘျီန့ၣ်နီၤ ပှၤဒီဖိမိၢ်အိၣ်ဝဲဒၣ်ခံဂၤယ့နီၤ ပှၤဒီဖိမိၢ်ခံဂၤန့ၣ်န့ၣ် မ့ၢ်လၢအဖိခွါန့ၣ် တၢ်တယုၢ်န့ၢ်အမံၤဘၣ်နီၤ မ့မ့ၢ်လၢအမိၢ်ဒီးတၢ်ယုၢ်န့ၢ်ဒၣ်အမံၤလၢ မုၢ်ဂၤကွဲၤ မုၢ်ဂၤကွဲၤနီၤ တၢ်လၢမုၢ်ဂၤကွဲၤန့ၣ်နီၤ မၤလၢဂီၤအီၣ်လၢဟါလီၤနီၤ ဒီဖိမိၢ်ခံဂၤတၢ်တအိၣ်တယၢၤယ့ဘၣ်နီၤ ပကတဲဘၣ်ဃးန့ၣ်မ့ၢ်နီၤ ဖဲန့ၣ်တဘျီန့ၣ်နီၤ ပှၤမ့ၢ်လၢသဝီပူၤန့ၣ်ယါနီၤ လိၣ်ဘၣ်တၢ်မၤစၢၤဝဲ မ့ၢ်ဘၣ်မနုၤလဲၣ်နီၤ ကိးဖှိၣ်ဒၣ်လၢပှၤသဝီဒ်ပှၤသဝီဖိန့ၣ်ယါ ဒီဒူၣ်ဒီထၢန့ၣ် လၢပှၤသဝီဖိဟဲဝဲန့ၣ်နီၤ ဖဲန့ၣ်တဘျီန့ၣ်နီၤ မ့ၢ်ပှၤသဝီဒ်ပှၤသဝီဖိန့ၣ်ယါနီၤ မၤတနံၤအီၣ်တနံၤနီၤ အဃိန့ၣ်ဒီး မ့မ့ၢ်လၢသဝီသးပှၢ်န့ၣ်ယါနီၤ လိၣ်ဘၣ်တၢ်မၤစၢၤမ့ၢ်ဒ်လဲၣ်ဒ်လဲၣ်ဒီး ပတသ့ၣ်ညါယံၤဘၣ်နီၤ မ့ၢ်အကကူၣ်ဖးလီၤအဝဲကမၤအကျဲဖဲလၢဘိလၢဒီး ပတသ့ၣ်ညါယံၤမ့ၢ်နီၤ တၢ်တဲဒၣ်ဖဲဖီလၢမုၢ်ဂၤကွဲၤန့ၣ် တဲဝဲဒၣ်လံနီၤ ဒီးသဝီသးပှၢ်အါ နမ့ၢ်လိၣ်ဘၣ်တၢ်ကဲန့ၣ်ဒုးယၤဒုးနီၤ ယကျိၣ်ယအိၣ်စ့တအိၣ်ဘၣ်အံၤဒုး ယမၤလၢဂီၤအီၣ်လၢဟါလီၤယၤဒုး အနလိၣ်ဘၣ်မတၤဒုးလဲၣ်နီၤ ယလိၣ်ဘၣ်ဒုးတၢ်ကၠိၣ်န့ၣ်လီၤမ့ၢ်အဃိန့ၣ်န့ၣ် ဖဲန့ၣ်ဒီး ပှၤဝဲတဲလိၣ်ဘၣ်ဖဲန့ၣ် နလိၣ်ဘၣ်ဖဲန့ၣ်ဘျီဒုးယၤနီၤ မ့ၢ်လၢသဝီသးပှၢ်ဒီး ပှၤကျိၣ်ပှၤစ့တအိၣ်ဒီး ပှၤမၤတဘၣ်ဒီး အဝဲသ့ၣ်မၤတဘၣ်ယၤဒီး အသဝီဖိန့ၣ်ဒီး နၤက့ၤယၤက့ၤ ပှၤက့ၤယၤက့ၤ ဝ့ၢ် တၢ်တဲဒၣ်ဖဲန့ၣ်တဘျီန့ၣ်န့ၣ် မ့မ့ၢ်လၢမုၢ်ဂၤကွဲၤလၢအဖိခွါန့ၣ် က့ၤဝဲဒၣ်န့ၣ်နီၤ လၢဟံၣ်န့ၣ် အဖိခွါဒီးန့ၣ် ကအိၣ်ဝဲဒၣ်နံၣ် 20, 21 နံၣ်ဧါ ကဘၣ်ယၤန့ၣ်မ့ၢ်နီၤနီၤ ဖဲန့ၣ်တဘျီန့ၣ်န့ၣ် မုၢ်ဆါခီအဲၣ်တၢ်န့ၣ်ဒီး မ့မ့ၢ်လၢအဖိခွါဒီး တဲထီၣ်ဝဲဒၣ်မိၢ် ပှၤယအိၣ်လၢဟံၣ်လၢဃီ ယအိၣ်တကဲအိၣ်တဘၣ်အီၤနီၤ ဒီးတၢ်ကိၢ်ဒီးပလံကံဘၣ်ယၤဒုး မၤတဖ့မၤတဘၣ်ဘၣ်နီၤ ယကလဲၤလၢဃုာ် ယကလဲၤလၢစံာ်ဟီနီၤ ဒီးမိၢ်န အိၣ်လၢဟံၣ်လၢဃီနီၤ ယကလဲၤလၢဃုာ်လဲၤလၢစံာ်ထံၣ်ဟီ ယကလဲၤမၤပျီတၢ်တစဲးဒီးမိၢ်ဝဲနီၤ ဒီး ဖိခွါဒီးနမ့ၢ်လဲၤတဂၤလီၤဒီး မုၢ်ဟါတၢ်ခံဂၤန့ၣ် နကဟးက့ၤဘၣ်ပှဲၤနၣ်ရံၣ်လီၤ တသ့ၣ်ညါဘၣ် ပှၤကိးန့ၢ်လီၤလၢအဖိခွါဃီအံၤမ့ၢ်နီၤနီၤ ဒီးအဝဲတဲထီၣ်အဖိခွါန့ၣ် ဖိခွါယကလဲၤပိာ်နခံမ့ၢ် ဒီးနမ့ၢ်ဘၣ်သးလဲၤဒီးလဲၤန့ၣ် ဖဲန့ၣ်တဘျီန့ၣ်နီၤ ပှၤ အဝဲလဲၤဝဲဒၣ်န့ၣ်နီၤ လဲၤပိာ်ဖိခွါခံန့ၣ် လဲၤလဲၤလဲၤ အသုခံဂၤန့ၣ်နီၤ လဲၤမၤပျီဒၣ်မ့ၢ်အဒဲလီၢ်စ့လီၢ်န့ၣ် တခါစဲး ခါစဲး ခါစဲးလီၤ တၢ်န့ၣ် ဘူးထီၣ်မုၢ်ဟါတဘ့ၣ်နီၤ ဘူးထီၣ်လၢမုၢ်ကဟါ 6 နၣ်ရံၣ်န့ၣ် အတၢ်န့ၣ် ဖဲဖီလၢအဒဲ ကပၤဟီ ခံလီၤဟီ မ့ၢ် အအိၣ်ဒၣ်လၢဝၣ်မီ ဝၣ်တကလုာ်မ့ၢ်နီၤ ဝၣ်အိၣ်ဒၣ်တခိၣ်တခိၣ်တခိၣ်တပၣ်ယဲၢ်န့ၣ်မ့ၢ်နီၤ အဃိဖဲန့ၣ်တဘျီန့ၣ်ဒီး ဘၣ်လၢ အမိၢ်တဂၤန့ၣ်မ့ၢ်နီၤ ကလဲၤခူၣ်အီၣ်ဝဲဒၣ်ဘီၣ်န့ၣ်နီၤ ဘၣ်လၢဘီၣ်ထီၣ်ဒုးဂ့ၤဒုးပှၢ်န့ၣ်နီၤ တၢ်တဲစိၤဒၣ်ဖဲန့ၣ်နီၤနီၤ ဒီးအမိၢ်ဒီးလဲၤဟံးလီၤဝဲဒၣ်ပီၤတူန့ၣ်နီၤ ဒီး လၢဘီကဆူတဘ့ၣ် အဝဲလဲၤဟံးန့ၣ်န့ၣ် အဝဲကလဲၤခူၣ်ဘီၣ်န့ၣ်နီၤ လဲၤခူၣ်ဘီၣ် ကွၢ်ထီၣ်တၢ်ဘီၣ်တဖျၢၣ်တဂ့ၤ တဖျၢၣ်တဂ့ၤယဲၢ်န့ၣ်မ့ၢ် ကခူၣ်ဝဲဒၣ်ဒီး ခူၣ်ဒၣ်န့ၣ်တဖျၢၣ်ခံဖျၢၣ်ဒီး ဝဲကွၢ်ဝဲဒၣ်နၤ အ့ လၢဘီၣ်တပၣ်အံၤဒီး အိၣ်ဒီဒူၣ်ဒီထၢလၢ ဝ့ၢ် ကွၢ်လၢအခၢၣ်သးဒီးတၢ်န့ၣ် အိၣ်လၢတၢ်ပူၤတပူၤနၤနၤ, ဖဲန့ၣ်တဘျီန့ၣ် အိၣ်တၢ်ပူၤတပူၤန့ၣ်ဒီး ကွၢ်ဝဲဒၣ်န့ၣ် ကွၢ်ဝဲ ကွၢ်ဝဲ ဝဲအခူၣ်လီၤလၢဘီကဆူန့ၣ် ဖုလီၤစဲး ကဲး ကဲး ကဲး, ပှၤ ဖဲန့ၣ်န့ၣ်န့ၣ် မၤဖ့မၤဘၣ်နၤ အဝဲကိးကၠိဒၣ်ဖိခွါန့ၣ်, ဝ့ၢ်ဖိခွါ, ဝ့ၢ်ဖိခွါ, နဟဲလၢယအိၣ်ထံၣ်မး, ဒီးမိၢ်နကွၢ်ဘၣ်လီၤ ဟဲလၢထံၣ်လၢထံၣ်လၢထံၣ်, အံၤ ထံၣ်တၢ်ပူၤတဆူယၤ မ့ၢ်နဒုးပူၤလၢတဖ့ၣ်ညါဘၣ်, ဒီးနညါပီၢ်ပယၤယၤဒီး နဖံဆူၣ်ဖးဆူၣ် နဂံၢ်နဘါအိၣ်ကဲး, ဖိခွါနခူၣ်ကွီၢ်စးယီၤမး နဒုးပူၤလဲၤကွီၢ်ထံၣ်, ခူၣ်ဝဲဒၣ်န့ၣ်နၤ, ခူၣ်ခူၣ်ခူၣ်လၢတၢ်န့ၣ်လီၤ ကဘၣ်တပျၢ်တပျၢ်ဖိအံၤနၤနီၤ, အဃိန့ၣ်ဒီး ဝ့ၢ်မိၢ် ခူၣ်တုၤလဲၤကွီၢ်စး အုၣ်အုၣ်ဒီး တၢ်ပူၤတဆူအိၣ်လၢတလါတဖျၢၣ်လီၤ, တလါတမ့ၢ်အဒိၣ်ယံၤဘၣ်နီၤ တၢ်န့ၣ်ကအိၣ်ဝဲဒၣ်ဖဲဖီလၢ စုလွံၢ်ဒုဧါ, တထါခံထါယဲန့ၣ်မးနီၤ, ဖဲန့ၣ်ဘျီန့ၣ်ဒီး တဲဒၣ်မိၢ် လ့န့ၣ်, တလါဖျၢၣ် ယကခူၣ်နီၤ ယကထုးလီၤနီၤ, ဒီးမိၢ်တဲဒီးထုးလီၤဒုးထုးလီၤ မ့ၢ်မတၤဒုးအိၣ်လၢအပူၤလဲၣ်, တဖ့ၣ်ညါဘၣ်နၤ, တဲဒၣ်ဖဲန့ၣ်ဒီး အဝဲထုးထီၣ်န့ၣ်နၤ, ထုးထီၣ်ဘျီကၠိဝဲဒၣ် ပာ်တၢ်ဖီခိၣ်လီၤန့ၣ် ကွၢ်ဝဲဒၣ်န့ၣ်, ဝ့ၢ်မိၢ် ယကထုးထီၣ်နီၤ, ဝဲထုးထီၣ်ဘျီယၤ ဝဲအိးထီၣ်ဝဲဒၣ်တလါတဖျၢၣ်န့ၣ်န့ၣ်နၤ, ဒ်အိးထီၣ်ဝဲတလါတဖျၢၣ်န့ၣ်န့ၣ် ကွၢ်ဝဲဒၣ်န့ၣ် ထူနၤဒီဒူၣ်ဒီထၢ, ဝ့ၢ်မိၢ် အိၣ်က့ၤန့ၣ်ထူကတံၤစ့ကတံၤလဲၣ်လဲၣ် မုၢ်တၢ်အံၤဒုး ဝဲတဃၣ်ညါအံၤဒုး မၤဖ့အီၣ်ဖ့လံမုၢ် တဲဝဲဒၣ်, အမိၢ်တဲဝဲဒၣ် မ့ၢ်မတၤဒုးဟဲပာ်တၢ်ကကါဂၤလဲၣ်နၤနီၤ ပှၤ ကွၢ်အမိၢ်သးခုအဖိဒီးသးခုနၤဖဲန့ၣ်ဒီး တၢ်တအိၣ်တယဲၢ်ယဲၢ်နီၤ, ထံၣ်ဒီးတၢ်ကါန့ၣ်ဘျီဒုဒီး နသူၣ်ခုသးခုကိးဂၤဒဲးလီၤဒုနီၤ, ထံၣ်စ့ကတံၤထူကတံၤဒုး, ဖဲန့ၣ်ဒီးတဲထီၣ်ဝဲ ကဲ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  ပှၤကထံၣ်ချုးဘၣ်ဒီး ခုခု ပကက့ၤပာ်ဆိလၢဒဲပူၤဝဲဒၣ် ကိးထီၣ်လီၤဖိခွါဒီးက့ၤပာ်လၢဒဲပူၤန့ၣ် ကွၢ်ဝဲဒၣ်န့ၣ် ဝ့ၢ်ထူကတံၤစ့ကတံၤဒီဒူၣ်ဒီးလံနၤ, ကွၢ်ဝဲဒၣ် မိၢ် ပှၤတထံၣ်ဘၣ်ယၤနီတဘျီအစးလီၤ ယဂီၢ်ဆံးခါတုၤလၢယဂီၢ်ဒိၣ်လီၤအံၤ, အမိၢ်သ့ၣ်ယၤန့ၣ်ဒီးတထံၣ်နီတဘျီဘၣ်ဖဲန့ၣ်တဘျီန့ၣ်နၤနီၤ ဖဲန့ၣ်န့ၣ် အသုဘၣ်လၢမုၢ်ဟါလီၤလံလီၤ, ဘျီဒုဒီး အသုက့ၤကၠီၤဝဲဒၣ်လၢထူကတံၤနၤဒုကတံၤ က့ၤကၠီၤဒၣ်တၢ်လီၢ်ကျၢၤမိၢ်နီၢ်နီၢ် ယပှၤထံၣ်ချုးဘၣ်န့ၣ်မ့ၢ်နီၤ, အဝဲက့ၤဝဲန့ၣ်နၤ, ဝဲက့ၤလံဒီဖိမိၢ်ခံဂၤန့ၣ် က့ၤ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 တုၤလၢဟံၣ်ဘျီန့ၣ်နၤနီၤ ပှၤ က့ၤပာ်ဝဲဒၣ်ဖဲဖီလၢ အမံခိၣ်ဒီနုာ်ဘီနၤနီၤ, က့ၤပာ်တုၤဝဲမံခိၣ်ဒီနုာ်န့ၣ် ဘၣ်လၢအခါမံဒီး အီၣ်မ့ၤအီထံဝံၤန့ၣ်ဒီး အသုမံဝဲန့ၣ်နၤ, မံန့ၣ်နၤလၢမုၢ်နၤခီန့ၣ်နၤ တၢ်ဟဲဒုးသ့ၣ်ညါအမိၢ်လံမးနၤနီၤ, ဖဲန့ၣ်န့ၣ်နၤ တၢ်တဲဝဲဒၣ်ခဲအံၤနီၤ နၤတဂၤနီၤ, အဃိန့ၣ် နထံၣ်တၢ်လီၢ်တၢ်ကျဲ လၢထူကတံၤစ့ကတံၤလံနီၤ အဃိန့ၣ် ကဲထီၣ်ဝဲဒၣ်နတၢ်ဟဲဝံၤဟဲတမံၤယဲ, အဃိန့ၣ် ဘၣ်မနုၤလဲၣ်ခါအံၤဒုးနၤနီၤ, နၤဒုး ယကတဲနၤတီတီလိၤလိၤနီၤ နဟံးယထူကတံၤစ့ကတံၤလံ, အဃိန့ၣ်ခဲအံၤန့ၣ် နကဘၣ်ကဲထီၣ်ယၤပှၤယကဲထီၣ်ယံၤလီၤ ကဲဒၣ်ဖဲန့ၣ်တဘျီန့ၣ်, ပှၤ ဖဲန့ၣ်န့ၣ် အဝဲ တၢ်လီၤမၢ်န့ၣ်နၤ, အဝဲနီၣ်လီၤသးဘျီ ဝဲဖုမးအံၤလီၤနၤ, ဒီး မတၤဒုးလဲၣ်ဒီး အဝဲဟဲတဲလၢခါမ့ၢ်မ့ၢ်အတမ့ၢ်ယၤဒီး ယဟံးအတၢ်ထူတၢ်တြီၤဝံၤဘျီဒုဒီး အမၢလၢ ယကဲဘၣ်သးကဲယသး အဝဲကဲထီၣ် ကွဲကဲမတၤဒုးလဲၣ် တသ့ၣ်ညါတခိၣ်တၢ်ခံနီတမံၤနၤ အဝဲမၤတဘၣ်လီၤဒီး တနံၤန့ၣ်ဒီး အဝဲဆိကမိၣ်ဆိကမးဒၣ်ဒီး တနၤန့ၣ်မ့ၢ်နီၤနီၤ အဝဲမံတန့ၢ်လၢၤဒီး တုၤလၢလၢဂီၤခီန့ၣ်ဒီး ဖီအီၣ်မ့ၤဂီၤမးနၤ မုၢ်ဂၤကွဲးန့ၣ်မ့ၢ်နီၤနီၤ အဃိန့ၣ် ဖဲဖဲန့ၣ်န့ၣ် အဝဲကိးဆံထၢၣ်အဖိခွါန့ၣ် ဝ့ၢ်ဖိခွါ နကဆံထၢၣ်ဒီးယၤ နကိးဆံထၢၣ်ဒီးယၤ ဒီးမိၢ်မံတဘျဲဂ့ၤတဘျဲလံဒီး ဆံထၢၣ်မုာ်ဒံးဘၣ်နၤ ဖိခွါတဲလီၤ, ဒီးဘျဲဆံထၢၣ်ဒ်အမိၢ်ကတဲနၤတၢ်တမံၤဧါ, ဒီးမိၢ်နကတဲမတၤဒုးလဲၣ်, တၢ်လီၤဆီအိၣ်ယၤတမံၤဧါ, ဒီးဆံထၢၣ်လံမ့ၢ်ချ့အီၤ, မိၢ်အိၣ်တဂၤမိၢ်အိၣ်တဘူၣ်ဘၣ်, ဒီးမိၢ်မုၢ်ဆါခီတအိၣ်တဘူၣ်ယဲလဲၣ် ဖဲန့ၣ်ဒီးအဖိတဂၤဒီး ကွၢ်လၢအမိၢ်အိၣ်တဘူၣ်အလီၢ်ဒီး ဝဲဂဲၤဆံထၢၣ်န့ၣ် လဲၤပျၢ်မဲာ်ပျၢ်နါဒီး ဟးက့ၤလီၤလၢ ဖးကပူၤလီၤလၢအမိၢ်စးန့ၣ်, ဒ်ဖိခွါ ကဲဖဲဖီလၢမနၤကီးန့ၣ် နမံမီၤဘၣ်တၢ်မံၤမံၤယၤ တၢ်စး, ဒီးယတမံမီၤဘၣ်နီတမံၤလၢနၤမ့ၢ် နမံမီၤဘၣ်တၢ်မံၤယၤမ့ၢ်, ယမံမီၤဘၣ်တၢ်မံၤယကတဲဘၣ်နၤမ့ၢ်, ဒီးတဲနီၤ တမ့ၢ်ဘၣ်ဖဲဖီလၢမဟါကီးန့ၣ်မ့ၢ်, ပလဲၤလၢစ့ ပလဲၤလၢဒဲ တၢ်လီၢ် ကျီၤလီၢ်န့ၣ်ထံၣ်ဧါ, အဃိဖဲဖီလၢပလဲၤခူၣ် ဘီၣ်ဖဲဖီတၢ်ပူၤအိၣ်တဆူ သ့ၣ်တၢ်တဖျၢၣ်ပထံၣ်ပဟးက့ၤကၠီၤန့ၣ်ထံၣ်ဧါ, ယဆိကမိၣ်န့ၣ်အိၣ်လၢအကစၢ်မ့ၢ်, မနၤကီးန့ၣ် အဟ့ၣ်ဒုးမံမီၤယၤ, တဲဝဲဒၣ်လၢ ဒ်ဒ်သိးယနနံၣ်တၢ်ထူးတၢ်တီၤလံခဲအံၤ ဒ်ဒ်သိးလၢယကဲထီၣ်ဒီး ကဘၣ်ကဲယၤန့ၣ်လီၤ. အကဲဒၣ်လၢညါတဃၣ်န့ၣ် အိၣ်ပာ်ဒီးတဲတဘၣ်ဘၣ်မ့ၢ် ဆိကမိၣ်န့ၣ် မ့ၢ်အကဲမတၤဒ်လဲၣ်ဒ်တသ့ၣ်ညါဘၣ်အဃိန့ၣ်, ဝဲအဖိခွါတဂၤဒီးကနၣ်တၢ်န့ၣ် အတၢ်လီၤဆီဘၣ်နၤ, ဒီး အလီၤဆီနၤ ပှၤအဖိခွါကနၣ်ဝဲဒၣ် တၢ်အံၤဒုးမိၢ်တဘၣ်လီၤဘၣ်နၤ, မ့ၢ်ကတၢ်ထူးတၢ်တီၤယါအံၤဒုး ပတလီၤကီလီၤဘၣ် မ့ၢ်ယါ, ပကက့ၤပာ်လၢလီၤလီၤဘၣ်ယၤ ဒီးဘၣ်ယဲၢ်နၤတဲလၢဖးဖဲန့ၣ်, ဘၣ်နၤဘၣ်နၤဒီး ပက့ၤပာ်တၢ်လၢနၤ လၢလီၤလီၤန့ၣ်နီၤ, လၢအတၢ်လီၢ်တီၤန့ၣ်မ့ၢ်နၤ ဒဲလီၢ်န့ၣ် ဒီးအဝဲက့ၤပာ်လၢဖဲန့ၣ်တဘျီန့ၣ်, ပှၤက့ၤပာ်ဝံၤဘျီဒီး အဖုဟးက့ၤလီၤနၤ, ဒ်သိးတထံၣ်ချုးအီၤန့ၣ်မ့ၢ်နီၤ, ဟးက့ၤအချ့မး, ဟးက့ၤဟးက့ၤဟးက့ၤလၢနၤ, ပူၤကွံာ်ဝဲဒၣ်တနွံတီၢ်ပူၤန့ၣ်နၤနီၤ, တၢ်ဒုးမံမီၢ်တထံၣ်လီၤနၤ, ဒီး မုၢ်နၤခီန့ၣ်မ့ၢ်နၤနီၤ, တၢ်ဒုးမံမီၢ်န့ၣ်, ခဲအံၤဒုး နန့ၢ်တၢ်ထူးတၢ်တီၤလံဒီး နတလီၤကီဘၣ်မတၤဒ်လဲၣ်, ယအီၣ်မၢနကဲဒိၣ်ကဲထီလီၤ တဝီပူၤတဖျၢၣ် ပှၤကဲဒိၣ်ကဲထီတအိၣ်နီတဂၤဘၣ်, နတသ့ၣ်ညါအီၤအဃိန့ၣ် နမ့ၢ်ကဲဒိၣ်ကဲထီလီၤ အဂ့ၤထီၣ်မး, တဲဝဲဒၣ်, ပှၤပာ်ဒိၣ်ပှၤပာ်ကြၢးနၤယ့ နတသ့ၣ်ညါအီၤဘၣ်, ခဲခဲပှၤကပာ်ကဲနၤယ့, ဖဲဖဲန့ၣ်န့ၣ် ဒ်သိး နန့ၢ်တၢ်ထူးတၢ်တီၤ နလီၤကီတမုာ်ဘၣ်မနုၤဒ်လဲၣ် တဲဝဲဒၣ်ကနၤလီၤလံနၤ, ဒီးဖဲန့ၣ်န့ၣ် ပှၤမ့မ့ၢ်လၢ မုၢ်ဂၤကွဲၤန့ၣ်မ့ၢ်နၤ, အနီၢ်လီၤဖးလီၤ ထံၣ်တၢ်ယီၤ ထံၣ်တပှၢ်တၢၢ်ယဲန့ၣ်မ့ၢ်နီၤ, တၢ်ဟ့ၣ်ဒုးဖျါလီၤယဲန့ၣ်မ့ၢ်, အဝဲဖုးမ့ၢ်နၤ, ဝဲကွၢ်လီၤဒ် ဒီး ဝ့ၢ်တဲဒၣ် ပၢ်မၤဘိယၤတဂ့ၤ မၤဘိယၤတဂ့ၤ ယပျံၤနၤလံ နၤဒုးမတဂၤလဲၣ်, နတၢ်ထူးတၢ်တီၤတဟံးဘၣ် ယက့ၤပာ်လီၤလီၤလံ နတထံၣ်ယၤ, ယကတဲနၤတီတီလိၤလိၤမ့ၢ်နီၤ, ဒ်သိးလၢ ယၤတၢ်ထူးတၢ်တီၤတၢ်လီၢ်တတီၤန့ၣ်မ့ၢ် ပှၤကညီမ့ၢ်ဟံးဘၣ်တဂၤ ဟးက့ၤကၠီၤလၢဟံၣ်လံန့ၣ် က့ၤပာ်လီၤတန့ၢ်လၢၤဘၣ်. အဃိန့ၣ် ဒ်သိးဝဲဒၣ် ယလိၣ်ဘၣ်တၢ်န့ၣ် နကဘၣ်မၤန့ၢ်ယၤတၢ်လီၤ. အဃိန့ၣ် ခဲခဲအံၤနီၤ ဘၣ်မတၤဒ်လဲၣ်, ယမ့ၢ်ဆိကမိၣ်ခဲခဲန့ၣ် ယစိၤလံမ့ၢ် အိၣ်တဲလၢနၤလီၤ. အဃိခဲအံၤန့ၣ် အိၣ်လၢအမျိုးမ့ၢ် ဟဲလီၤတကလုာ်တကလုာ် ပကတဲဘၣ်ဃးယဲန့ၣ်မ့ၢ်နီၤ, ဟဲလီၤတမျိုးတမျိုးတမျိုး တဂၤတဃၣ်တဃၣ်တဃၣ်ဃၣ်ယဲန့ၣ်မ့ၢ်နီၤ, ဘၣ်အိၣ်လၢ အဃၣ်တဆံအခွံဃၣ် တၢ်တဲဝဲယဲန့ၣ်မ့ၢ်နီၤ, တၢ်လၢတၢ်ကၠိၣ်န့ၣ် နၤလ့န့ၣ်မ့ၢ်နီၤ, အဃိန့ၣ် ကိာ်ဘိတိၣ်န့ၣ်ထံၣ်ယၤနၤ တၢ်တဲဒၣ်ဖဲန့ၣ်, ဘျီဒုဒီး တဘျီဃီလၢ လၢမုၢ်ဂၤကွဲးဂၤတဲလီၤတချုးလၢ တၢ်ပိာ်မုၣ်တဂၤန့ၣ် ဖံဖးပှၢ်ဒီးန့ၣ် ဝဲဝၢ်လီၤဝဲဒၣ်လၢ မုၢ်ဂၤကွဲး အသးပူၤဂီၤမ့ၢ် ဝၢ်လီၤဝဲဒၣ်မိၢ်ပှၢ်လိၤန့ၣ်မ့ၢ်နီၤ, အဃိန့ၣ်ဖဲန့ၣ်တဘျီဒုဒီး ပၢ မုၢ်ဂၤကွဲး တသ့ၣ်ညါခိၣ်တၢ်ခံဒီး ကဲထီၣ်သးဘျီဒုဒီး ကစၢ်သ့ၣ်တသ့ၣ်ညါလီၤသးယံနီၤ, တဘၣ်နီတမံၤလၢ ဖဲန့ၣ်တဘျီဒုဒီး ကစၢ်တသ့ၣ်ညါလီၤသးဒီး တကၠိၢ်တလီၢ်ဖိဧါ ဝ့ၢ် အတၢ်န့ၣ်ဒီးမ့ၢ် မံတန့ၢ်ဂဲၤတန့ၢ်ဒီး တၢ်အိၣ်ဝဲယဲန့ၣ် အိၣ်ဝဲအိၣ်ဝဲအိၣ်ဝဲလီၤဒ်အမ့ၢ် တကၠိၢ်ဖိလီၤ အဝဲမံလီၤဘၣ်နၤ, မံတန့ၢ်လၢၤဘၣ်, ဒီးတကၠိၢ်ဖိလီၤန့ၣ် တပျၢ်ကအိၣ်ဖဲပှၤဖီမုၢ်တကွၢ်မုၢ် လွံၢ်နၣ်ရံၣ် ယဲၢ်နၣ်ရံၣ်တၢ်န့ၣ် တီၢ်ပူၤန့ၣ်မ့ၢ်နီၤ, အဃိန့ၣ် မ့မ့ၢ်လၢအကိာ်ဘိတဘိန့ၣ် အတၢ်သွံၣ်လီၤနၤ, အတၢ်သွံၣ်တကၠိၢ်ဖိအတၢ်သွံၣ် ဒီဒူၣ်ဒီထၢလၢ မ့မ့ၢ်လၢမုၢ်ဂၤကွဲးန့ၣ်မ့ၢ်နီၤ, အဝဲဖီၣ်လီၤဝဲဒၣ်ဖဲပှၤလၢ အသးနါပှၢ်န့ၣ်မ့ၢ်နီၤ, အဝဲဘ့လီၤဝဲဒၣ်န့ၣ် ဃုပၢဆါ ဃုပၢဆါလီၤယၤ, တကၠိၢ်ဖိလီၤ တၢ်သွံၣ်လီၤသွံၣ် သွံၣ်လီၤသွံၣ်လီၤသွံၣ်လီၤ တကၠိၢ်ဖိအကိာ်ဘိန့ၣ်တၢ်နၤ, အကိာ်ဘိတိၢ်ဘျီဒုယၤ အိၣ်တီၢ်ဝဲဒၣ်အသူၣ်အသး တလိၣ်တလိၣ်တလိၣ်ယန့ၣ်မ့ၢ်နီၤ, လၢအပှ့ၤအဒ့ယၤတကၠိၢ်န့ၣ်ဘျီဒုဒီး အကိာ်ဘိဧါ မ့ၢ် အကိာ်ဘိတိၢ်ဘျီဒုဒီး အခိၣ်သၣ်ဃံဒီး လၢအသူၣ်အပှ့ၤန့ၣ် ဟးယူၤဝဲဒၣ်န့ၣ်နၤ တၢ်လီၤမၢ်နၤ ဟးဃုအီၣ်ဆၣ်လၢမုၢ်နၤခီအံၤန့ၣ်မ့ၢ်နီၤ, တၢ်တဲဒၣ်ဖဲန့ၣ်တဘျီန့ၣ်နၤ ပှၤမ့ၢ်လၢမုၢ်ဂၤကွဲးခိၣ်သၣ်ဃံန့ၣ်ဧါနၤနီၤ ဟးဃုအီၣ်တၢ်လံနၤ လၢ ပှၤဟံၣ်ကပူၤ ပှၤဟံၣ်ကပၤန့ၣ် ပှၤတသ့ၣ်ညါနီတဂၤဖဲန့ၣ်တဘျီန့ၣ်ဒီး မ့ၢ်ထွံၣ်ကိးဧါ မ့ၢ်တၢ်ဒုးကိးဧါ မ့ၢ်တၢ်ကိးနၤ ဒီဒူၣ်ဒီထၢန့ၣ်နၤနီၤ, ပှၤတထံၣ်ဘၣ်မုၢ်ဂၤကွဲးတဂၤန့ၣ် အမဲာ်ဆွဲလီၤခံဘှ့န့ၣ်တဲနၤ, ဖဲန့ၣ်န့ၣ် အဝဲက အံၣ်တကူအူကအဲၣ်ဧါ မ့ၢ်ထွံၣ်မၤတၢ်လိကိးပံနၤ တၢ်တဲဒၣ်ဖဲန့ၣ်တဘျီန့ၣ်ဒီး အဝဲလဲၤထံၣ်ဒီးလၢထိးဖးဒိၣ်တဒုနၤ ထိးဖးဒိၣ်တဒုန့ၣ်ဒုးတဆဲးဘၣ်နၤ လဲၤအ့ၣ်ဝဲဒၣ်န့ၣ်နၤ လဲၤအ့ၣ်ဝဲဒၣ်တၢ်ကိး တၢ်ကိးပသူန့ၣ် ထွံၣ်ကိးပသူန့ၣ် ထိးကိးပသူန့ၣ်နီၤ, ထိးကိးပသူတကၠိၢ်ဖိလီၤနၤ, တၢ်တဲဒၣ်ဖဲန့ၣ်ဒီး ဝဲအီၣ်ဝဲဒၣ်န့ၣ်နၤ ဝဲအီၣ်ဝဲဒၣ်မ့ၢ်အခုးပၢၢ်တထံၣ်အမ့ၢ် အကိာ်ဘိတထံၣ်အမ့ၢ် အီၣ်ဝဲဒၣ်ဖဲန့ၣ်လီၤ ဝံၤဝဲဒီး အီၣ်ဝဲကွၢ်လၢအခုးပၢၢ်လီၤ အီၣ်ဝဲဒၣ်လၢအခုးပၢၢ်န့ၣ် အပှ့ၤလီၤလူပှ့ၤလီၤလၢ ဒီဒူၣ်ဒီထၢနၤ ဖဲန့ၣ်န့ၣ်နၤ ပှၤတသ့ၣ်ညါနီတဂၤဘၣ် မ့ၢ်အသွံၣ်အထံ လီၤကစူၤလီၤကစၢၤလၢ အီၣ်ဝဲဒၣ်ခုးပၢၢ်ကကးဘျီဒုယၤနၤ ထွံၣ်တကၠိၢ်န့ၣ်ဒီး မၤတၢ်နါကလါပၤဒီး အဝဲ မုၢ်ဂၤကွဲးတဂၤန့ၣ်ဒီး မၤတဘၣ်လီၤနီၤ, အီၣ်ဝဲကကးလီၤဒီးက့ၤဝဲဒၣ်လၢအဟံၣ်န့ၣ်နီၤ. က့ၤတုၤလၢဟံၣ်န့ၣ်ယါနီၤ ပှၤတထံၣ်ချုးဝဲနီတဂၤယံဘၣ်နီၤ. အဃိန့ၣ် မၤတသ့မၤတဘၣ်လီၤ ဝဲက့ၤအိၣ်ဒၣ်ဖဲဖဲလၢအခိၣ်သၣ်ဃံလိာ်နီၤ က့ၤထီလီၤသးဒီဒီကးကန့ၣ်မးနီၤ. ကဲထီၣ်ယဒ်သိးလၢမုၢ်ဂၤကွဲးန့ၣ်နီၤ တုၤလၢလၢဂီၤခီလံနီၤ မုၢ်ဂၤကွဲးန့ၣ်ကစံးထၢၣ်န့ၣ်ဧါနီၤ ပှၤ အတၢ်န့ၣ်ဒီးတကလဲၤသ့ၣ်ညါဘၣ် တၢ်န့ၣ်ကလဲၤထီၣ် တၢ်ဟးလီၤကလဲၤပျၢ်မဲာ်ကလဲၤပျၢ်နၤဒီးနီၤ လၢသိးလၢ မဲာ်ထံကျးတခီဘျီန့ၣ် အအိၣ်လီၤမးနီၤ တၢ်တဲဒၣ်ဖဲန့ၣ်ဒီး ယဒ်သိးပဖီၣ်လီၤစုပဖီၣ်လီၤခီၣ် ပကထုးပျၢ်ပူၤထုးပျၢ်ဘၣ် အိၣ်လီၤတၢ်ဖုတၢ်ဖုယဲန့ၣ်မးနီၤ အဝဲလဲၤပျၢ်မဲာ်ပျၢ်ထံလီၤဒီး တၢ်ဖုတၢ်ဖုဘၣ်ယဲန့ၣ်လီၤ အဝဲမၤကၠီဝဲန့ၣ်တယၤဘၣ် တထံၣ်ချုးနီတဂၤမးနီၤ. ဖဲန့ၣ်န့ၣ် ကွၢ်လီၤသးမးနီၤနီၤ ဒီးဘၣ်မၤကၠီမ့ၢ်ချ့ ဖဲန့ၣ်တဘျီဒီး ပကတဲဘၣ်ဃးဝဲဒၣ်လၢဖိခွါဒီး ဖိခွါဒီးန့ၣ်ဟဲကိးဒၣ် ဝ့ၢ်မိၢ်, ဝ့ၢ်မိၢ်, နကစံးထၢၣ်ဒီးယၤ နစံးထၢၣ်လၢ အဝဲမၤကၠီဝဲဒၣ်ချ့လီၤ ဒီးမိၢ်, ယကိးဒီးကစံးထၢၣ်ဒီး ယကလဲၣ်. ဖဲန့ၣ်တဘျီဒီး အမိၢ်ဂၤဒီး မၤယံာ်မၤနီၢ်သးဘၣ်နီၤ လၢယဲ ယအိၣ်လၢယဲ ယဟဲပျၢ်မဲာ်ပျၢ်နၤဧဲနၤ. မုၢ်ဂၤကွံာ်န့ၣ်တဲလီၤအဖိခွါန့ၣ် တဘျီန့ၣ်ဧါ ပကတဲဘၣ်ဃးဝဲဒၣ်လၢသဝီပူၤန့ၣ်နီၤ. အဃိန့ၣ် ဖဲန့ၣ်သဝီပူၤတဖျၢၣ်န့ၣ် ထိးကစၢ်လၢထိးသံန့ၣ်မးနီၤ မုၢ်ဂၤကွံာ်လဲၤအီၣ်အထိးန့ၣ်ထံၣ်ဧါ အဝဲနီၢ်လီၤသးန့ၣ်ယါနီၤ အဝဲဆိကမိၣ်တၢ်ဒီး မနၤကီးလၢမ့ၢ်ထွံၣ်မီၤဒီးမ့ၢ်ဘၣ်မတၤဒုလၢနၤ ပှၢ်ဂီၤခီလီၤန့ၣ် အဝဲလဲၤပျၢ်မဲာ်ပျၢ်နၤလံနီၤ. ဒီးအဝဲလဲၤဟ့ၣ်ဒိး အီၣ်ဝဲဒၣ်ထိးဆၣ်မးနီၤ ဆိကမိၣ်ဝဲယဲန့ၣ်နီၤ. ဒီးအဝဲကၠီလီၤလၢထိးဆၣ်မတၤဒုလဲၣ်ဘျီဒုဒီး အဝဲလဲၤဟ့ၣ်ဒိးအီၣ်ဝဲဒၣ်န့ၣ်နီၤ. အဝဲလဲၤဟ့ၣ်ဒိးအီၣ်ဘျီန့ၣ် အဝဲကွၢ်လၢထိးတဒုန့ၣ်လီၤ. ဒီး ထိးတဒုတအိၣ်လၢၤဒီး အတၢ်န့ၣ်အိၣ်ဒၣ်က့အခီအသူၣ်အပှ့ၤလီၤလးဒီဒူၣ်နီၤ. ဖဲန့ၣ်တဘျီဒီး အဝဲကစၢ်ဆိကမိၣ်လီၤ ဝ့ၢ်နီၤ တၢ်အံၤဒုမ့ၢ်တၢ်ဒုအီၣ် ယထိးတဒုအံၤလဲၣ်မ့ၢ် တၢ်ဝံတၢ်နါမ့ၢ် ထွံၣ်ဖိထိးဖိဧါ မ့ၢ်ဘီၣ်သိၣ်ဝံနါဟါ မ့ၢ်ဘီၣ်သိၣ်မတၤဒုလဲၣ်နၤ, တၢ်န့ၣ်မ့ၢ် ဟဲအီၣ်တၢ်ယဲမတၤဒုလဲၣ်နၤ, တၢ်အံၤတသ့ၣ်ညါတခိၣ်တခံဒီး တၢ်အံၤဒု မၤတသ့မၤတဘၣ်အီၤနၤ, အဝဲကစၢ်လဲၤကွၢ်ဝဲဒၣ်နၤနၤ. ကၠိဖိဒီးကွၢ်ဝဲဒၣ်အဖိခံဒု အိၣ်တ့ၢ်လံမ့ၢ်နၤ, အဝဲကစၢ်သးခုထီၣ်ဝဲတစဲးဖဲန့ၣ်ဒီး မၤတဘၣ်ဘၣ်ဖဲန့ၣ်တဘျီဒီး ကွၢ်လီၤပှၤမုၣ်ပှၢ်, ပှၤမုၣ်ပှၢ်နဟဲကွၢ်စၢ်လဲၣ် နထိးတဒုယဲ မ့ၢ်ဘၣ်မတၤဒုလဲၣ်သ့ၣ်ညါဘၣ်. ဒီးပှၤဖုပှၢ်ဘၣ်လီၤနထိးဒုန့ၣ် တသ့ၣ်ညါဘၣ် နဟဲကွၢ်စၢ်ကွၢ်လဲၣ် နကစၢ်ထံၣ်အီၤ. ဖဲန့ၣ်တဘျီဒီး အမါတဂၤလဲၤကွၢ်လီၤန့ၣ် ကစၢ်ကျီဘီဧၢ, ဒီးနတၢ်အံၤမ့ၢ်သံဖးယံာ်လံဧါ, ပှၤဖုပှၢ်, တသ့ၣ်ညါဘၣ်ဒီး မ့ၢ်သံလၢမနၤကွၢ် မ့ၢ်သံမုၢ်ကုာ်အတဲတဘၣ်ဘၣ်, ယကွၢ်ဒု အသွံၣ်အထံနာ်က့သ့ၣ်မးဘၣ် ကိၢ်ကိၢ်လၢၤလၢယံၤလီၤနၤတဲဝဲ, မ့ၢ်အီၤ, ဒီးမ့တမ့ၢ်အ တၢ်အံၤဒု မ့ၢ်ပအီၣ်ဘူးယဲၢ်တၢ်အံၤ တၢ်အီၣ်ဒၣ်ဘၣ်ဘၣ် ကကဒီးပမ့ၢ်အီၣ်လီၤကကဲတၢ်တူၢ်တၢ်ဆါဝဲ, ထဲယၤခိၣ်ခံတဘၣ်လီၤဖဲန့ၣ်တဘျီဒီး မ့တမ့ၢ်ပလဲၤတဲကျၢၤဘၣ်တဝီသးပှၢ်ဝဲနၤ, ဒီးပလဲၤဧါ, ဒီးမိၢ်ပှၢ်ခံဂၤန့ၣ် လဲၤဝဲဒၣ်တဝီသးပှၢ်ဟံၣ်န့ၣ်နၤ, လဲၤတဲတဝီသးပှၢ်, တဝီသးပှၢ် တဝီသးပှၢ်အိၣ်ယၤ, တဝီသးပှၢ်အိၣ်ယၤ တဝီသးပှၢ်တၢ်တကိးနဲမံၤယံၤဘၣ်နီၤ, ဖဲန့ၣ်န့ၣ် မၤသ့မၤဘၣ်လၢနၤ တဝီသးပှၢ်ဂဲၤဆၢထၢၣ်န့ၣ်နၤ, အိၣ်ဝဲနၤ, ဒီးဘၣ်လီၤဖိဒိၣ်မုၣ်ဖိဒိၣ်ခွါ နသုဟဲလၢအိၣ်ဂီၤဂၤလဲၣ်, အါ တမ့ၢ်ဘၣ်တၢ်တနံၤညါအံၤ, ယထိးခံဒုန့ၣ်အသံယဲၢ်တဲဝဲ, ဒီးအသံဘၣ်မတၤဒုလီၤ သ့ၣ်ညါမတၤဒုအီၣ်မတၤဒုအီၣ် တဲကျၢၤတခိၣ်တခံဒီး မ့ၢ်ဘီၣ်သိၣ်အီၣ်ဧါ မ့ၢ်မတၤဒုအီၣ်လဲၣ် ထဲယၤဝဲတဘၣ်နၤ, ဖဲန့ၣ်တဘျီတဲထီၣ်ဝဲဒၣ် နတၢ်န့ၣ်ထဲယၤခိၣ်ခံထၢအံၤဘၣ်လီၤ ဖိဒိၣ်ခွါ ဖိဒိၣ်မုၣ် ပမၤစၢၤနၤသ့ဝဲလဲၣ်တၢ်, တဘၣ်နီတမံၤ ဟဲတဲပလီၢ်နၤယဲန့ၣ်လီၤမး, ဒီးမ့ၢ်တဝီသးပှၢ် ယကစၢ်နထံၣ်လၢမ့ၢ်တၢ်န့ၣ်, တၢ်အီၣ်ဝဲဒၣ်ကဲန့ၣ်မ့ၢ်ပအီၣ်ဘူးယၤ တဘၣ်နီတမံၤဘၣ် တဲဝဲ အီၣ်ဘူးလီၤမး ဖဲန့ၣ်တဘျီဒီး တဲလီၤသးဘၣ်နၤဘၣ်နၤ, ဒီမိၢ်အခံန့ၣ် က့ၤဝဲဒၣ်ဟံၣ်န့ၣ်နၤ, က့ၤဝဲဒၣ်လီၤဒီး က့ၤကွၢ်အီၣ်ဘူးလီၤမး တဝီသးပှၢ်တဲဒီး အီၣ်ဘၣ်နီတမံၤယံၤဝဲလဲၣ်နၤ, ပကစၢ်ထိးလီၤဒီး ဖဲန့ၣ်ဒီး အဝဲက့ၤဖီၣ်န့ၢ်လီၤလၢဃဲၤဧါလၢမတၤဒုလၢဒီး မၤအီၣ်လၢခိမိၢ်မိၢ်နီၢ်နီၢ်ဒီး ဒီၣ်လီၤဝဲဒၣ်န့ၣ်နၤ, ဒီၣ်လီၤဝဲဒၣ်ဝံၤလီၤန့ၣ်နၤနီၤ, ဖဲန့ၣ်တဘျီန့ၣ်နၤ တၢ်တဲဝဲဒၣ် မ့ၢ်လၢ ထိးကစၢ်ဖဲပှၤထိးသံတဒုန့ၣ်မးနီၤ, ဒီဖိမိၢ်ဝၤခံဂၤန့ၣ် အီၣ်ဒၣ်တလၢတကၠီဘၣ်ဘျီဒံးဧါ, အဝဲမၤန့ၢ်လီၤဂၤပူၣ်ဂၤပူၣ်ဂၤပူၣ်လီၤဒီး ဟးဟ့ၣ်ဒီးတဝီပူၤန့ၣ် တၢ်တမ့ၢ်လၢတဝီတဖျၢၣ်န့ၣ်န့ၣ် ပကတဲဘၣ်ဃးယၤဘၣ်လၢ အူကွဲၤတဝီန့ၣ်မးနီၤ လၢညါန့ၣ် အသုအဲၣ်လိာ်သးဂ့ၤမးနီၤ အဃိန့ၣ်န့ၣ် ပကတဲဘၣ်ဃးယဲန့ၣ်မ့ၢ်နီၤ တၢ်အီၣ်မ့ၢ်အိၣ်တကဲမ့ၢ် ပဟ့ၣ်ဒုးအီၣ်လိာ်သး တၢ်တဲဝဲဒၣ်ယဲန့ၣ်မ့ၢ်နီၤ အဃိန့ၣ် တၢ်တဲဒၣ်ဖဲန့ၣ်တဘျီန့ၣ်န့ၣ် မုၢ်ဂၤကွဲၤန့ၣ်မ့ၢ်နီၤ ဘၣ်ဃးဝဲဒၣ်မုၢ်ဂၤကွဲၤန့ၣ်န့ၣ် ထယၤခိၣ်ခံတၢ်တဘၣ်နီတမံၤဘၣ်, အိၣ်ဝဲဒၣ်တနံၤနီၤ အဃိန့ၣ် ကစၢ်ဖုၣ်ကစၢ်သးဝဲတမုာ်ယီၤနီၤ, ကဲထီၣ်သးကကအံၤနီၤ ဆိကမိၣ်သးလၢဖီဖီခါန့ၣ်ယါဒီး တၢ်ထူးတၢ်တီၤတခါအံၤတလီၤကီယံၤဘၣ်, ယမ့ၢ်သ့ၣ်ညါသးဒီးယတဟံးယံၤဘၣ်နီၤ, ဆိကမိၣ်ဝဲတနံၤနံၤတနံၤနံၤနီၤ, မ့ၢ်လၢအဖိခွါတဂၤန့ၣ်မ့ၢ်နီၤ, တၢ်တဲဒၣ်ဖဲန့ၣ်တဘျီန့ၣ်န့ၣ် ဖိခွါန့ၣ် တသ့ၣ်ညါ သ့ၣ်ခီလီၤသးယံၤဘၣ်နီၤ, ကွၢ်လီၤဒီးအမိၢ်တဂၤဒီးမ့ၢ် တနံၤနံၤတၢ်န့ၣ် လီၤဆီတစဲး, ခံနံၤနံၤလီၤဆီတစဲး, အီၣ်မ့ၤအီထံတဝံၣ်ဘၣ်, အတၢ်န့ၣ်ယံာ်ထီၣ်ယံာ်လီၤဘျီန့ၣ်နီၤ, အဖိခွါတဂၤဒီးကွၢ်ဒၣ်အမိၢ်ဒီး တၢ်လီၤဃဲၤမးလီၤဃဲၤ ယံာ်လီၤမးလီၤဃဲၤ ယံာ်လီၤမးလီၤဃဲၤနီၤ, တနံၤမးတနံၤနီၤ လဲၤပူၤကွံာ်လီၤလၢအနံၣ်လံနီၤ, တၢ်တဲဒၣ်ဖဲန့ၣ်တဘျီန့ၣ်နီၤ, အဖိခွါတဂၤဒီးကွၢ်ဝဲဒၣ်ဒီး အမိၢ်တဂၤအံၤနီၤ, တၢ်ဆိးက့ဆါဘီယၤလၢ ဘၣ်ဃုကွၢ်တရူးတရၣ်နီတဂၤဒီး ဒီးအဖိခွါတဂၤမၤယံာ်မၤနီၢ်သးဝဲနီၤ, အသးဝဲဒၣ်လၢအမိၢ်န့ၣ် တအိၣ်မူဘၣ်လၢၤဘၣ်နီၤ, အမိၢ်ဒီးဆိးက့လီၤဃဲၤမးလီၤဃဲၤယၤဒီး ကဃုကွၢ်တရူးတရၣ်တဂၤနီၤ, အဃိန့ၣ် တဝီတဖျၢၣ်န့ၣ်အပူၤန့ၣ်နီၤ, အဖိခွါတဂၤဒီးဃုတရူးတရၣ်သ့ၣ်တဘၣ်နီတဂၤ တရၣ်ဒီး တအိၣ်နီတဂၤလၢကဘီအမိၢ်မးနီၤ, အဃိန့ၣ် ဖဲန့ၣ်တဘျီန့ၣ် မၤသ့မၤဘၣ်လီၤဝဲနီၤ, ပှၤ တၢ်အံၤဒုးဒ်သိးလၢယမိၢ်တဂၤနီၤ, အဃိန့ၣ်ဒီး ကပူၤတၢ်တူတၢ်ဆါဒီး ယကဘၣ်မၤဒ်လဲၣ်နီၤ, ဖဲန့ၣ်တဘျီန့ၣ်န့ၣ် တၢ်တဲလၢအူကွဲၤတဝီန့ၣ် အိၣ်ဒီးဖၠၣ်တဖျၢၣ်ယံၤနီၤနီၤ, အဃိန့ၣ် ဖဲန့ၣ်တဘျီန့ၣ်န့ၣ်နီၤ တယံာ်တမီၢ်လီၤဝဲနီၤနီၤ, မ့ၢ်လၢအဖိခွါတဂၤန့ၣ်နီၤ တဲထီၣ်ဝဲတဝီသးပှၢ်ဧၢ ခဲအံၤဒုးနီၤ, ယၤဒုး ယတၢ်ဒုးတအိၣ်နီတမံၤဘၣ်နီၤ, အဃိန့ၣ် ယမိၢ်တဂၤ ယကွၢ်လီၤဂာ်လၢ ယသးကညီၤဘၣ်တပှၢ်နီၤ, ဘၣ်မတၤဒ်လဲၣ်နီၤ, မ့ၢ်အဆိးက့ဆါဘီမတၤဒ်လဲၣ်ဒုး နဒ်လဲၣ်နဒ်လဲၣ်ဒုး ယတသ့ၣ်ညါယံၤဘၣ်နီၤ, အဃိန့ၣ်ဒီး မ့ၢ်ကကဲထီၣ်သးဒ်လဲၣ်ဒုး ယတသ့ၣ်ညါယံၤဘၣ်အဃိန့ၣ်ဒီး မ့ၢ်အဘၣ်မတၤဒ်လဲၣ် ပတကျၢၤယံၤဘၣ်အဃိန့ၣ်ဒီး ယကမၤပူၤမၤဖျဲးဒၣ်လၢအဂီၢ်နီၤ, ခဲအံၤဒုးနီၤ ယဘၣ်ဖးထီၣ်နဲနီၤ တဲဝဲဒၣ် တဝီသးပှၢ်န့ၣ်နီၤ, ဖဲန့ၣ်တဘျီန့ၣ် ဒီး ဖိဒိၣ်ခွါဒီးနၤတဂၤအံၤဒီး နဘၣ်ဖးထီၣ်လဲၣ်န့ၣ်ဟီ ဒီး ဒ်ညါလၢညါနတတဲဘၣ် တဝီသးပှၢ်နီတဘျီ, တမ့ၢ်ဘၣ်တဘျီညါ ယကွၢ်လၢယမိၢ်တဂၤမ့ၢ်နီၤ, အဃိန့ၣ်ဒီး အဆိးက့တခါအံၤတဘျါဘၣ်ဒီး ယကဘၣ်မၤပူၤမၤဖျဲးန့ၣ် တၢ်လၢတၢ်ဘူၣ်တၢ်ဘါလီၤနီၤ, အဃိန့ၣ်ဒီး မၤယံာ်မၤနီၢ်သးဘၣ်နီၤ, ဒီးတဝီသးပှၢ်တဲဒၣ်ဖဲန့ၣ်တဘျီနီၤ, တဝီသးပှၢ်ဒီးမၤယံာ်မၤနီၢ်သးယံၤဘၣ် လဲၤဆှၢဝဲဒၣ်လၢဖၠၣ်န့ၣ်နီၤ, အိၣ်လၢတဝီဖၠၣ်တပၤနီၤ, တဂၤနီၤ, အဃိန့ၣ် လီၤသီခါဖးဒိၣ်တပၤမ့ၢ်အဃိန့ၣ် ဖဲန့ၣ်တဘျီန့ၣ်န့ၣ် အဝဲအိၣ်ဒၣ်လၢအၢတဂၤနီၤ, ဒီးကဲထီၣ်မီၤနဲၣ်တဖဲန့ၣ်တပၤလီၤဒီး ခဲလၢာ်တပျီလၢဖၠၣ်တဖျၢၣ်န့ၣ်န့ၣ် အိၣ်ဒၣ် မီၤနဲၣ်န့ၣ်ခံပၤ, ဖဲန့ၣ်တဘျီန့ၣ်နီၤ မၤသ့မၤဘၣ်လီၤဝဲ မ့မ့ၢ်လၢအဖိခွါတဂၤန့ၣ် ကးလီၤနဲၣ်ကးလီၤတၢ်ဘီလံနီၤ, ယံာ်လီၤယံာ်လီၤန့ၣ်နီၤ ပှၤ ပူၤကွံာ်လၢအယံာ်ထီၣ်လံနီၤနီၤ, အမိၢ်တဂၤန့ၣ် မၤတပ့ၢ်မၤတဘၣ်လီၤဝဲလီၤဒီး ဒီးဆိကမိၣ်ဝဲဒၣ်န့ၣ်နီၤ, တၢ်အံၤဒုးယမိၢ်အိၣ်လၢဟံၣ်တဂၤဒီး ဆိးက့ဆါဘီယၤအံၤဒုး ပှၤအံၤ လဲၤဟ့ၣ်ဒုးအီၣ်မ့ၤကိးမုၢ်နံၤကိးမုၢ်ဂီၤ အိၣ်လၢဖၠၣ်ယၤလဲၤထီၣ်လဲၤက့ၤလဲၤထီၣ်က့ၤက့ၤယၤယၤအံၤဒုးနီၤ, ကလီၤဘှံးလီၤတီၤဟးဃ့နီၤ, အဃိန့ၣ် မၤတပ့ၢ်မၤတဘၣ်လၢၤဘၣ်, တဲထီၣ်ဝဲဒၣ်သီခါဖးဒိၣ်န့ၣ်နီၤ, သီခါဖးဒိၣ်, ကၢ်ခဲအံၤဒုးနီၤ ပှၤယမိၢ်တဂၤဒုးနီၤ အဆိးက့ တၢ်န့ၣ်နးလီၤမးနးလီၤအဃိန့ၣ်ဒီး ဖၠၣ်လၢယဟံၣ် ဖၠၣ်လၢယဟံၣ် ယဝ့ၢ်လ့ၣ်လိၤလ့ၣ်ထီၣ်ဒီးယုၢ်ဒီပြၢဒၣ်အံၤဒုး ယမၤတပ့ၢ်ဘၣ်နီၤ, အဃိန့ၣ် မ့ၢ်သ့မ့ၢ်ဘၣ်လၢနၤယၤတဂၤနီၤ, ယကက့ၤအိၣ်ကွၢ်လၢဟံၣ်တလၢဃီထံၣ်မးနီၤ, အဃိန့ၣ်ဒီး ယကထီၣ်နဲၣ်ယၤအံၤလီၤမး, ယကးတၢ်ဘီယၤအံၤလီၤ ယကက့ၤအိၣ်လၢဟံၣ်ဒ်ယကွၢ်ထွဲယမိၢ် အဃိန့ၣ် မ့ၢ်သ့မ့ၢ်ဘၣ်ယမးနီၤ, ဒီး မီၤနဲၣ် မီၤနဲၣ်န့ၣ် မ့ၢ်ဘၣ်သးက့ၤကွၢ်နမိၢ်န့ၣ် က့ၤကွၢ်သ့ဒီး တဘၣ်နီတမံၤဘၣ် တဲဝဲဒၣ်, အဃိန့ၣ် မၤဘူၣ်မၤဘါ အမ့ၢ်အါအီၤ, အဆိကမိၣ်န့ၣ် မိၢ်ကီၢ်မ့ၢ်အါ, တၢ်ဘူၣ်တၢ်ဘါန့ၣ် လၢကက့ၤဆၢန့ၣ်, အဃိန့ၣ် မၤသ့မၤဘၣ်ဝဲ, ဖဲန့ၣ်တဘျီဒီး မီၤနဲၣ်တပၤဒီးက့ၤအိၣ်ဝဲဒၣ်လၢဟံၣ်န့ၣ် ပကတဲလၢအချ့နီၤနီၤ တၢ်တဲဒၣ်ဖဲန့ၣ်တဘျီန့ၣ်နီၤ, က့ၤအိၣ်ဝဲဒၣ်လၢအမိၢ်န့ၣ်မး တနံၤမးတနံၤနီၤ ယံာ်ထီၣ်မးယံာ်ထီၣ်ဒီးအဃိန့ၣ် ပှဲၤထီၣ်ဘးလၢအနံၣ်အလံနီၤ ဖဲန့ၣ်တဘျီန့ၣ်နီၤ, ပှၤ ပကတဲဘၣ်ဃးဝဲဒၣ် မ့မ့ၢ်လၢ အဖိခွါန့ၣ်နီၤ စံၣ်တယါလၢဟံၣ်န့ၣ်ဧါ, ကိးမုၢ်နံၤကိးမုၢ်နၤ ဟီတယါဘ့ၣ် ကိးမုၢ်နံၤကိးမုၢ်နၤကိးမုၢ်ဂၤနီၤ, အိၣ်တနၤနီၤ အဃိန့ၣ် ဘၣ်မတၤဒ်လဲၣ် အမိၢ်တဂၤန့ၣ်န့ၣ် အဝဲလီၤဘဲအီၣ်တၢ်ဟီ မ့ၢ်အတၢ်ဝံတၢ်နါထီၣ်ဟီနီၤ နၤလ့န့ၣ်မ့ၢ်နီၤ ခိၣ်သၣ်ဃံတုၤယုၢ်န့ၣ်မ့ၢ်နီၤ, ဖဲန့ၣ်န့ၣ်န့ၣ် အဝဲ ဂဲၤဆၢထၢၣ်လၢမုၢ်လီၤတၢ်ခံးဒီး ဆိကမိၣ်လၢ အဖိခွါလၢမီၤနဲၣ်တပၤန့ၣ်မ့ၢ်နီၤ တၢ်မံလံန့ၣ်မ့ၢ်နီၤ အဝဲတဖ့ၣ်ညါတခိၣ်တၢ်ခံဘၣ်န့ၣ်မ့ၢ်နီၤ အဃိန့ၣ်ဒီး ဖဲန့ၣ်ဒီး ပဘၣ်ပျးလၢဖီဖီမုၢ်တကွၢ်မုၢ်တနၣ်ရံၣ်တီၢ်ပူၤန့ၣ် အဃိဒီး အဝဲဂဲၤဆၢထၢၣ်န့ၣ်နီၤ အဝဲကပီၤသူနီၤ အဝဲကပီၤသူလၢလၢခိၣ်ဖၢၣ်ဆါလီၤဒီး အတၢ်န့ၣ်ဒီး ကီၢ်ဘိန့ၣ် ဖှံလီၤကၠီၤလံနၤ ဖှံလီၤကၠီၤ ဖှံလီၤကၠီၤဘျီန့ၣ်နီၤ ပှၢ် မ့ၢ်လၢအဖိခွါမီၤနဲၣ်တပၤန့ၣ်နီၤ နၢ်ဃုကၠိဒၣ် မ့ၢ်ယမူဂၤဘၣ်မတၤဒ်လဲၣ်မုၢ်နၤဃီ ပှၤဘၣ်ပျးလၢအဝဲအါထိးတယါပျးန့ၣ်မ့ၢ်နီၤ ဖဲန့ၣ်ဒီး နၢ်ဃုတကၠိဝဲလီၤ အဝဲဟဲလူၤတဖိန့ၣ် ဆိကမိၣ်လၢအမိၢ်အပၢ်န့ၣ် အမိၢ်န့ၣ်ကဘၣ် တၢ်နာ်ယဲ ကအံၣ်ကအဲၣ်ယဲန့ၣ်မ့ၢ်နီၤ အဃိန့ၣ်ဒီး အဝဲဟဲလူၤလၢကရီန့ၣ်နီၤ ဟဲလူၤကရီန့ၣ်ယါ အဝဲလၢအီၣ်လီၤကျဲတဘျီဃီန့ၣ်ယါနီၤ ဖဲန့ၣ်န့ၣ် ပှၤအဝဲကွၢ်ဝဲဒၣ်လၢအမိၢ်န့ၣ်ယါ အကိာ်ဘိတဝး ဖှံလီၤ မ့ၢ်ကွၢ်ထံၣ် ထုးလိာ်သးန့ၣ်ယါနီၤ အိၣ်ဝဲဒၣ်လၢဒ်သိးလၢ ပကတဲဘၣ်ဃးဝဲဒၣ် အပှ့ၤလီၤလးယန့ၣ်မ့ၢ်နီၤနီၤ အဃိန့ၣ် အိၣ်ဒၣ်ဖုပှ့ၤယန့ၣ်မ့ၢ် ခိၣ်သၣ်ဃံဒီးမဲစွဲးလီၤပျးန့ၣ် ကဖျူကဖျးန့ၣ် နကွၢ်တထံၣ်ဃီန့ၣ်ဧါနီၤနီၤ တၢ်တဲလၢဖဲန့ၣ်တဘျီန့ၣ် မ့ၢ်လၢအဖိခွါမီၤနဲၣ်တပၤန့ၣ်ဧါနီၤ ဝဲပျံၤဝဲပျံၤတၢ်န့ၣ်ဧါနီၤ ဖဲန့ၣ်တဘျီန့ၣ်ဒီး လၢအမိၢ်တဂၤန့ၣ်ဧါနီၤ အခိၣ်သၣ်ဃံတဖျၢၣ်နၤလံန့ၣ်မ့ၢ်နီၤနီၤ ကိာ်ဘိတိၢ်အံၤန့ၣ်မ့ၢ် ဒီးဟး ယူၤဝဲဒၣ်န့ၣ်နီၤ ယူၤဝဲန့ၣ် ယူၤယူၤယူၤလၢအဖိခွါဒီးကိးဝဲဒၣ်န့ၣ် ဝ့ၢ်မိၢ်နကလဲၤဖဲလဲၣ် မိၢ်နကလဲၤဖဲလဲၣ်နီၤ အမိၢ်တခီဒီး ဝဲတနၢ်ဃုာ်ဝဲဒၣ်လၢ မိၢ်တခီဒီးလီၤဘဲဝံၤလီၤဘဲအီၣ်တၢ်ဒီးနီၤ အဃိန့ၣ်ဖဲန့ၣ်ဒီး အဖိခွါ မီၤနဲၣ်တပၤနီၤ အဝဲဟီၣ်ဝဲဒၣ်န့ၣ်အံၤနီၤ တဲလီၤဝဲဒၣ်န့ၣ် ဒီးယမိၢ်ကဲထီၣ်သးယၤအံၤဒုးဖးယံာ်ဖးမီၢ်လီၤ ယတသ့ၣ်ညါဘၣ် တၢ်အံၤဒုးအံၤနီၤ တၢ်အံၤဒုးတဲဘၣ်ပှၤဟံၣ်ဖိပှၤဃီဖိဒုးတဘူၣ်ဘၣ် သူၣ်က့သးပှၢ်တဝီပူၤဒုးတဘူၣ်ဘၣ်နီၤ တၢ်အံၤဒုး ယကဘၣ်အိၣ်ဘၢယၤအံၤလီၤ ဒ်သိးလၢယမိၢ်အိၣ်မူကယံာ်ဒုး အဃိန့ၣ် ယသ့ၣ်ညါဘၣ်လံနီၤ ဖဲန့ၣ်တဘျီနီၤ မၤယံာ်မၤနီၢ်သးဘၣ်နီၤ တၢ်တဲဒၣ်ဖဲန့ၣ်နီၤ ဖဲန့ၣ်တဘျီန့ၣ် လဲၤအီၣ်ဝဲဒၣ်ပှၤတၢ်လီၤလံနီၤ အဃိန့ၣ် ဖဲတဝီပူၤတဖျၢၣ်န့ၣ် ဟးကွၢ်စၢ်ဝူကစၢ်ဝဲလီၤလံနီၤ မ့မ့ၢ်လၢထွံၣ်ဖိထိးဖိန့ၣ်ကိးလီၤလံနီၤ ကိးမးကိးကိးကိး ဖဲန့ၣ်တစဲးနီၤ တၢ်အိၣ်တယုၢ်တုၤနီၤနီၤ အဃိန့ၣ်ဖဲန့ၣ်န့ၣ် အဝဲလဲၤအီၣ်ဝဲဒၣ်န့ၣ်နီၤ မ့ၢ်ဝးကျိၣ်တဒုဧါ ခံဒုဧါ မ့ၢ်ပနၢ်ဟီဧါ အတၢ်န့ၣ်အီၣ်ဝဲဒၣ်တစီၤန့ၣ်နီၤ မ့ၢ်အိၣ်ဝဲသၢမံၤလွံၢ်မံၤနီၤ အီၣ်ဝဲဒၣ်ဒီးတၢ်လၢလိၤနီၤ ဖဲန့ၣ်န့ၣ် ပှၤဘၣ်လီၤဘဲအီၣ်တၢ်ဒိၣ်ယၤတဲတဘၣ်ဘၣ်နီၤ အဃိန့ၣ် အီၣ်ဝဲခါစဲးခါစဲးယါန့ၣ်မ့ၢ်နီၤ တၢ်အီၣ်အါဒ်န့ၣ် ဒ်သိးလၢပှၤကညီဖိသ့ၣ်နီၤ ပကတဲဘၣ်ဃးယၤပှၤမ့ၢ်အီၣ်တၢ်မ့ၢ်အါနီၤ တၢ်အီၣ်အါန့ၣ် ဘၣ်သးအီၣ်အါအီၣ်ထံၣ်ယၤနီၤနီၤ အဃိန့ၣ် မ့ၢ်ထိးညၣ်ထိးညၣ် မ့ၢ်ထွံၣ်ညၣ်ထွံၣ်ညၣ် မ့ၢ်ဆီညၣ်ဆီညၣ်ယါန့ၣ်မ့ၢ်နီၤ မ့ၢ်ကျီညၣ်ကျီညၣ်န့ၣ် ထံၣ်တၢ်အီၣ်တၢ်အီမ့ၢ်အါဒီးဘၣ်သးအီၣ်လၢနခါဝံၣ်စဲး လၢတခါဒီးဝံၣ်စဲးယါန့ၣ်ထံၣ်ဧါနီၤ လီၤဂာ်ယါန့ၣ်မ့ၢ်နီၤ ဖဲန့ၣ်န့ၣ်န့ၣ် ပှၤ အီၣ်ဝဲဝံၤလၢကပျီနီၤနီၤ ဃုပၢကးဘျီန့ၣ် ဝဲဟးက့ၤထီၣ်ဝဲဒၣ်လၢ အဟံၣ်ပူၤန့ၣ်နီၤနီၤ ဟးက့ၤထီၣ်လၢဟံၣ်ပူၤန့ၣ် ပှၤမ့မ့ၢ်မီၤနဲၣ်တပၤဒီး ပကတဲဘၣ်ဃးဒၣ်က့ၤမံဝံၤလံမ့ၢ်နီၤ က့ၤမံဒၣ်တၢ်လီၢ်အလၢ်အလီၢ်န့ၣ်မ့ၢ်နီၤ က့ၤမံအလီၢ်လၢ မ့မ့ၢ်လၢအမိၢ်တဂၤဒီး ဟးက့ၤထီၣ်ဝဲဒၣ်လၢ အကိာ်ဘိလိၤန့ၣ်နီၤ ဟးက့ၤထီၣ်ဒီးလၢ ကဲထီၣ်ဝဲဒၣ်ယၤ မုၢ်ဂၤကွဲးန့ၣ်နီၤ မုၢ်ဂၤကွဲးဒီး မၤသ့မၤဘၣ်နီၤ တၢ်ဟးက့ၤအိၣ်ဒီး ဟးက့ၤထီၣ် ဖဲပှၤခိၣ်သၣ်ဃံလိၤဘျီ ဖဲန့ၣ်အခါန့ၣ် အဝဲနီၣ်လီၤဘၣ်နီၤ အဝဲမၤတပ့ၢ်အါအါယံၤဘၣ်န့ၣ်မ့ၢ်နီၤ အဃိန့ၣ်ဒီး အဝဲ ဒ်သိးလၢပှၤတသ့ၣ်ညါနီတဂၤဘၣ်န့ၣ် အတၢ်သွံၣ်တၢ်သွဲဖဲသိးလၢအကပိာ်ကပၤကၠိန့ၣ်ဧါ တၢ်တအိၣ်နီတမံၤဒီးဘၣ်. အဃိန့ၣ်ဒီးဖဲန့ၣ်န့ၣ်န့ၣ် ပှၤ ဘၣ်ဃးဝဲဒၣ်ပကတဲလၢတဝီပူၤလီၤလံနၤနီၤ အဃိန့ၣ် ဒ်သိး လီၢ်လီၢ်လီၤမ့ၢ်နီၤ အဃိန့ၣ်ဒီး ပှၤမ့ၢ်လၢတဝီပူၤန့ၣ်ဧါ မ့ၢ် တဝီပူၤတဖျၢၣ် အူကွဲးတဝီတဖျၢၣ်န့ၣ်ဧါ ပှၤတၢကလါနၤ ဝ့ၢ်မ့ၢ်ဒၣ်ဒုးသီၣ် မတၤဒုးသီၣ် မ့ၢ်ဝဲတဲဒၣ်သီၣ်ဝဲ ဖဲန့ၣ်န့ၣ် ဒီဒူၣ်ဒီထၢန့ၣ် ဝဲမုၢ်ပှၢ်ဘၣ်ဂၤဂၤဒီး ဟဲကွၢ်ဝဲဒၣ်န့ၣ် မ့ၢ်ကျီၢ်သံ မတၤဒုးသံ တၢ်ဖိတၢ်လံၤသံယၤ ဖဲန့ၣ်ဒီး မၤသ့မၤဘၣ်ဝဲနၤ ဒီဒူၣ်ဒီထၢန့ၣ် နၤတဘျီဃီန့ၣ် ဝဲလဲၤဝဲဒၣ်လၢတဝီသးပှၢ်ဟံၣ်န့ၣ်လီၤလံနီၤ. အဃိန့ၣ် လဲၤတဲဝဲဒၣ် ဝ့ၢ်တဝီသးပှၢ် မတၤဒုးလဲၤတဲဒၣ်လၢ ယတၢ်ဖိတၢ်လံၤသံနၤ ကလါပာ်နၤ လဲၤကွၢ်ထံၣ်တဲဝဲဒၣ် မ့ၢ်ဝဲလဲၤနၤ မ့ၢ်ဝဲ ဖဲန့ၣ်ဒီးတဲဒၣ်ဖးမံဝဲလ့တဂၤ တဲဒၣ်ဖးမံဝဲနီၤ. အဃိန့ၣ် မ့မ့ၢ်တဝီဖးပှၢ်ဒီး တဲဒၣ်ဝဲဒၣ် အ့ အ့ မ့ၢ်ဝဲလၢနၤ ဒီးပတဝီတဖျၢၣ်အံၤဒီး လၢညါလၢညါ တၢ်တကဲထီၣ်ဘၣ်ကနီတဘျီလၢတဘျီညါအံၤဒီး ပတဝီတဖျၢၣ်တၢ်ကဲထီၣ်ဘၣ်ကလဲၣ်နၤ. အဃိန့ၣ်ဒုး မၤဖ့မၤဘၣ်လီၤဝဲနၤ တဝီဖးပှၢ်တဲဝဲဒၣ်န့ၣ်နၤနီၤ. ဒီးခဲအံၤဒုးကဘၣ်အိၣ်ခိးကွၢ်ဆၢဝါထံ မ့ၢ်မတၤဒုးမတၤဒုးလဲၣ်နၤ. အဃိန့ၣ် ဖဲန့ၣ်တဘျီန့ၣ်နၤ ပကတဲဘၣ်ဃးဝဲဒၣ် ပှၤလဲၤတကိး အိၣ်တကိးဝဲဒၣ် တဝီဖးပှၢ်န့ၣ် မုၢ်ဆါခီမးနီၤ လၢမုၢ်ဟါလီၤတဘျီန့ၣ်ယါန့ၣ် ဖဲန့ၣ်တခါန့ၣ်န့ၣ် ပှၤတဂၤ လၢစိခံဟံၣ်ပူၤန့ၣ်ယါ မ့ၢ်စိတခါခံခါ မၤကပီၤမ့ၣ်အူဖဲလၢ ဟံၣ်တဖျၢၣ်န့ၣ် မၤကပီၤလၢမ့ၣ်အူနၤ စိခံမတၤဒုးခံဒီး တခါခံခါန့ၣ်မးနီၤ. အဃိန့ၣ် ဖဲဖဲန့ၣ်န့ၣ် ပှၤဟံၣ်တဖျၢၣ်န့ၣ် မ့ၣ်အူကပီၤကလါနၤ မ့မ့ၢ်တဝီတဖျၢၣ်န့ၣ် နကွၢ်န့ၣ် ကဘၣ်လၢ မုၢ်န့ၣ် မုၢ်န့ၣ်နီၤ. အဃိန့ၣ် ဖဲန့ၣ် ကပီၤနၤ အၢ တဲနၤ ဒီဒူၣ်ဒီထၢန့ၣ် ဖဲတၢ်တနၤန့ၣ်နၤ ပကတဲဘၣ်ဃးလၢမုၢ်ဂၤကွဲန့ၣ်နၤနီၤ. အဃိန့ၣ်န့ၣ် အတမၤစ့စိရၣ်နီၢ်နီၢ်တမံၤ တဖီၣ်တဖဲနီတမံၤ တလီၤဘဲအီၣ်ဒူၣ် တလီၤဘဲအီၣ်ဆၣ်နီတမံၤနီၤ. တၢ်တဲဖဲ တၢ်တနၤန့ၣ်မးနၤ မူခိၣ်စူၤနၤဖးဒိၣ်က့နၤ အဃိန့ၣ် လီဖျးတၢ်ပျါဒၣ် ဖြါ ဖြါ ဖဲန့ၣ် ဒီဒူၣ်ဒီထၢန့ၣ် တနၤဒီနၤတၢ်န့ၣ် တၢ်တနၤန့ၣ် ဘၣ်ပျါတၢ်ချံတၢ်ဂိၢ်န့ၣ် ပှၤဘၣ်ဂၤဂၤဒီး အံၤတၢ်ချံတၢ်ဂိၢ်ဧါ မ့ၢ်မူခိၣ်စူၤတၢ် သုမံလၢာ်ထီၣ်လၢဒူလၢယၢ်နၤ လၢဟံၣ်တဖျၢၣ်န့ၣ် မံလၢာ်ရူမံလၢာ်လၢယၢ် ပှၤမ့မ့ၢ်တဝီဖးပှၢ်န့ၣ်ဧါ မံတန့ၢ်ဂဲၤတန့ၢ်လၢၤဘၣ်နီၤ အိၣ်ခိးကွၢ်လၢယဲနၤ အဟံၣ်န့ၣ် ကပၤန့ၣ် မ့မ့ၢ်စိခံဂၤလဲၤဒီဒူၣ်ဒီထၢန့ၣ် အဃိန့ၣ် မၤကပီၤဝဲဒၣ်ယဲန့ၣ်မးနၤနီၤ. ဖဲန့ၣ်တဘျီန့ၣ် တၢ်တဲဝဲဒၣ် တၢ်တနၤန့ၣ်ဒီး ပှၤသူၣ်ခ့သးပှၢ်အိၣ်တဒူၣ်ယဲနၤ သၢဂၤလွံၢ်ဂၤဒ်ဒ်သိးလၢ တၢ်န့ၣ် ကွၢ်ဝဲဒၣ် တၢ်အံၤဒုးမူခိၣ်စူၤလီၤမုၢ်နၤ တၢ်အံၤဒုးဒ်ကိးမတၤဒုးကိး အိၣ် တကံၤဖိထီၣ်ဧါ မ့ၢ်ဒ်သုးပှ့ၤယၤလီၤဟီဧါ တၢ်အံၤဒုး တဲလီၤသး ဒိၣ်ဖိခံဂၤသၢဂၤန့ၣ်နၤ တၢ်အံၤဒုး တၢ်နၤညါအံၤဒုး ပအိၣ်ခိးတၢ်ဒုး တထံၣ်နီတမံၤဒ်ဒုး ပကလဲၤဃုအီၣ်ကွၢ်ဝဲ ဒ့ၣ်ဖိနၤဒုးဖိဧါ တဲဝဲ တဲလီၤသးဘၣ်နၤဘၣ်နၤယဲန့ၣ်မးနၤ ဒီးမ့ၢ်လဲၤလဲၤလဲၤယၤ တဲလီၤသးဘၣ်နၤနီၤ ဒီးဝံၤထီၣ်လၢကုဂၤဖျၢၣ်ဂၤဖျၢၣ်လီၤန့ၣ် တဘျီဃီန့ၣ်ဧါနၤ လဲၤဝဲဒၣ်လၢ အသု စံာ်လီၢ်ကျိၤလီၢ်ယဲန့ၣ်မးနီၤ ဘုလီၢ်ယဲန့ၣ်မးနီၤ အဃိန့ၣ်ဒီး အသုလဲၤဝဲဒၣ်န့ၣ်နၤ ဒီတကိးသၢဂၤလွံၢ်ဂၤန့ၣ် လဲၤဝဲဒၣ်န့ၣ် လဲၤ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 န့ၣ် ဃုဝဲဒၣ် ဒ့ၣ်န့ၣ်ယါ တၢ်န့ၣ် န့ၣ်တဂၤန့ၣ်နၤ တဂၤ တပုၢ်တပုၢ်ယဲနီၤ ကုတဂၤဖျၢၣ်ဖျၢၣ်ယဲန့ၣ်မးနီၤ အတၢ်ဘူးထီၣ်ကပှဲၤလီၤန့ၣ် အသုကဟးက့ၤယါနၤ ကဟးက့ၤန့ၣ် ဒီး လီၤသဲသီၣ်ယၤဖးဒိၣ်က့နၤ မူခိၣ်စူၤလီၤဝဲ ပြၤပြၤပြၤ ဖဲန့ၣ်တဘျီန့ၣ်နၤ တၢ်တဲဝဲဒၣ် ဖီဖီမုၢ်တကွၢ်မုၢ်ဖဲအသိးလၢ4 နၣ်ရံၣ်လီၤလံနၤ တၢ်န့ၣ်ဒီး မုၢ်ဂၤ ကွဲတဂၤနီၤ ဂဲၤဆၢထၢၣ်လီၤလံနၤ ကိာ်ဘိန့ၣ် တုၤလီၤလံ တဘျီဃီန့ၣ်နီၤ ပှၤလီၤဘဲအီၣ်တၢ်မဲာ်ဆွဲးထီၣ် မ့ၢ်အခိၣ်ဆူလီၤပြူၤလီၤပြါဒီဒူၣ်ဒီထၢန့ၣ်နီၤ အဝဲဒီးဂဲၤဆၢထၢၣ်လံ ယူၤလီၤဝဲန့ၣ် ဟးယူၤဝဲ ဟးယူၤန့ၣ် ဟးယူၤ ဟးယူၤန့ၣ်နီၤ အထံၣ်တၢ်လၢပှၤ ဒီတကိးအိၣ်ဝဲဒၣ်သၢဂၤလွံၢ်ဂၤန့ၣ် ဟးဃုအီၣ်ဒ့ၣ်လၢသိးလၢ အကုပူၤန့ၣ်ဧါ အိၣ်လၢဒ့ၣ်ပူၤ အိၣ်လၢဒ့ၣ်န့ၣ် အဃိန့ၣ် ဖဲန့ၣ်တဘျီန့ၣ် တၢ်တဲဝဲဒၣ်ဖဲန့ၣ်န့ၣ် အလီၢ်ခံကတၢၢ်တဂၤန့ၣ် ဝံၤလီၤလၢကုန့ၣ်မ့ၢ်နီၤ အဒ့ၣ်န့ၣ်ပှဲၤပှဲၤန့ၣ် ဖဲန့ၣ်တဘျီန့ၣ်ဒီး မုၢ်ဂၤကွဲတဂၤန့ၣ် မၤယံာ်မၤနီၢ်သးဘၣ်နီၤ ကိာ်ဘိတိၤပၠးန့ၣ် နၢထီၣ်ဝဲဒၣ်ဒီး မ့ၢ်တၢ်နၢဆံနၢမ့ၢ်ဂၤလဲၣ်နီၤ ဘၣ်သးအီၣ်ဝဲဒၣ်န့ၣ်မ့ၢ်နီၤ အဃိန့ၣ် အထူၣ်ပျဲၤထံလီၤဒူလီၤယွၤန့ၣ် ကလါပာ် တၢ်တဲဖဲန့ၣ်န့ၣ် ဒီးကွၢ်ဝဲဒၣ်ပှၤလီၢ်ခံတဂၤန့ၣ်ဒီး အံၤ ယကလဲၤအီၣ်ဝဲဒၣ်တၢ်ဒ့ၣ်ယိၣ်န့ၣ်ထံၣ်နၤ ကွၢ်ဝဲဒၣ်ဒီး လၢပှၤချၢန့ၣ်ဒီး ပှၤတထံၣ်မိၢ်လံၤမိၢ်ပှၢ်ဧၢ, တၢ်အိၣ်လၢပှၤချၢဒီး ပှၤသ့ၣ်ညါဘၣ်လၢမုၢ်ဟါတၢ်ခံးန့ၣ်နီၤ, ဒီးဝဲအီၣ်ဝဲဒၣ် လၢပှၤဒ့ၣ်န့ၣ်နီၤ ပှၤက့ၤတကကၢဒီးအီၣ်ပှၤဒ့ၣ်, ပှၤက့ၤတကကၢဒီးအီၣ်ပှၤဒ့ၣ်နီၤ ဖဲန့ၣ်တဘျီန့ၣ်န့ၣ် ပမ့ၢ်လၢတၢ်မဲာ်ညါတဂၤဒီး ကတဲဝဲဒၣ် လၢလီၢ်ခံန့ၣ် ဝ့ၢ်ဒိၣ်ဖု, နန့ၢ်အီၣ်ဒ့ၣ်န့ၣ် တနံၤညါအံၤဒီးမ့ၢ် ပှဲၤယၤန့ၣ်တၢ်န့ၣ် ဖဲဖဲန့ၣ်ဒီး ကတဲဝဲဒၣ်ယကန့ၣ်ဒီး ဘၣ်ဆဲးဘၣ်ဝဲကွၢ်လီၤတၢ်လီၢ်ခံန့ၣ် တၢ်ကပီၤ မျးမျးလီၤတၢ်လီၢ်ခံဒီး ကွၢ်ဝဲဒၣ်န့ၣ် အ့ နအသူၣ်အပှ့ၤလီၤလူၤလီၤလးနၤ ဖဲန့ၣ်တဘျီန့ၣ် ဝ့ၢ်ဒိၣ်ဖု, ဒီးနလီၢ်ခံန့ၣ် မတၤဒုးအိၣ်လဲၣ် နကွၢ်ဆၢနလီၢ်ခံန့ၣ် ဝဲကွၢ်လၢန့ၣ်နီၤ, တၢ်တအိၣ်နီတမံၤမ့ၢ်နီၤ, ဒီး လၢနလီၢ်ခံန့ၣ် လၢကူလိၤန့ၣ် ကူလိၤန့ၣ် နကွၢ်ဒၣ်ကပီၤနၤမျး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 , နကွၢ်မ့ၢ်ထံၣ်ဧါ, လၢဝဲဒၣ်ကွၢ်ဝဲဒၣ် ဒီးဒိၣ်ဖု, အမ့ၢ်ဒီး ဒိၣ်ဖုပှၢ်တဂၤတဲဝဲဒၣ်, လၢနလီၢ်ခံန့ၣ် နဒုးကပီၤမျးမျးလၢနကူလိၤန့ၣ် မ့ၢ် ဘၣ်နၤလၢတဂၤသၢဂၤဒီးကွၢ်ဝဲဒၣ်ဒီး နၤဖဲန့ၣ်တဘျီန့ၣ် နတဲလီၤသးဒီး ကွၢ်ဒီး ဖုးနၤဖုးတဘျီဃီဒီး ဝဲက့ၤစံၣ်န့ၣ်နၤ ဝဲလၢတကိးလၢ ပှၤအီၣ်ဒ့ၣ်လၢာ်န့ၣ်နၤ ဒီး ကွၢ်ဝဲ ဒိၣ်ဖုန့ၣ် သုက့ၤစံၣ်န့ၣ် ဘၣ်မတၤဒ်လဲၣ်နၤ ဝဲဒၣ်ပှၤပျံၤတၢ်နီၤ အဃိန့ၣ် ဖဲန့ၣ်တဘျီန့ၣ်န့ၣ် တၢ်ဝဲတထံၣ်မဲာ်သူမဲာ်သၣ်ဘၣ်မးနီၤ ကွၢ်ဝဲဒၣ်လီၢ်ခံလၢတထံၣ်ဒီး အဝဲပာ်လီၤဝဲကုန့ၣ်နၤ ပာ်လီၤကုလီၤဒုဒီး မ့ၢ်လၢ မုၢ်ဂၤကွံာ်တဂၤန့ၣ်ဒီး အဝဲဒၣ် အိၣ်ဖဲပကုလိၤန့ၣ်နၤ အီၣ်ပယၤဒ့ၣ်ညီညီ တၢ်နမၤစံၣ်စိၤ တၢ်တအ့ၣ်ယံၤဘၣ်နီၤ ဖဲန့ၣ်ဒီး အဝဲထံၣ်လီၤတၢ်ကပၤ ပာ်လီၤကုလီၤဒီး အဝဲစံၣ်လီၤနၤ ဒီးဖဲန့ၣ်တဘျီန့ၣ် အဝဲစံၣ်န့ၣ် စံၣ်နၤ ဒိၣ်ဖုအိၣ်ခွဲးယံၤဒုး အိၣ်ခွဲးယံၤနၤ အိၣ်ခွဲးယံၤ ဖဲန့ၣ်န့ၣ်န့ၣ် ပှၤဝဲစံၣ်နၤ စံၣ်ယၤ စံၣ်ယၤ စံၣ် မ့ၢ်ကုလီၤတဲာ်ယၤ မ့ၢ်မတၤဒ်ဒ့ၣ်လီၤတဲာ်ယၤ ကလါပာ်ဖဲန့ၣ်တဘျီန့ၣ်ဒီး ပှၤမ့မ့ၢ်လၢ ပကတဲဘၣ်ဃး ပှၤက့ၤတတုၤဒံးဘၣ်နီၤ ပကတဲဆိလၢမုၢ်ဂၤကွံာ်တစဲးမးနီၤ မုၢ်ဂၤကွံာ်တဂၤန့ၣ်ဟီန့ၣ် အီၣ်ဝဲဒၣ်တဘျဲၣ်ဒီး ကွၢ်လဲၤစိာ်ဝဲဒၣ်န့ၣ်နၤ လဲၤစိာ်ဝဲ လဲၤစိာ်ဝဲ ယူၤစိာ်ဝဲ ယူၤစိာ်ဝဲ ကွၢ်လၢအီၣ်လၢကုတကုၤ ဒ့ၣ်အိၣ်မုာ်နၤ ဝဲအီၣ်လီၤနၤ ဝဲအီၣ်ဝဲအီၣ်ဝဲအီၣ် ကတၢၢ်တၢၢ်ဝဲဒ့ၣ် လွံၢ်ကုန့ၣ်နီၤ လွံၢ်ဖျၢၣ်န့ၣ် အီၣ်ဝဲဒၣ်လၢာ်တဘျီဃီဒီး မ့ၢ်ဘၣ်ဃးဝဲဒၣ်လၢ ဒိၣ်ဖုလံၤန့ၣ် က့ၤတုၤလၢဟံၣ်လၢဃီန့ၣ်ယါ ဝဲတဝီပူၤန့ၣ်နီၤ က့ၤတုၤတဝီပူၤန့ၣ် တဲဝဲဒၣ်လံ ဝဲ မၤစၢၤယ့ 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 ပှၤလၢမုၢ်နၤတၢ်ခံးန့ၣ် မ့ၢ်ကျီၤသီၣ်မတၤဒုးသီၣ် မ့ၢ်လၢဟံၣ်ပူၤကပူၤကပၤန့ၣ်ဧါ ပှၤနီၢ်သူဂၤနီၢ်သး ဝၤဂဲၤဆၢထၢၣ်ဝ့ၢ်မတၤဒုးသီၣ်လၢနၤ နၤဂဲၤဆၢထၢၣ်ယၤဂဲၤဆၢထၢၣ်န့ၣ် တဘျီဃီဒီး ပှၤမ့မ့ၢ်လၢတဝီသးပှၢ်နၢ်ဃုဝဲယ့နၤအဃိန့ၣ် ဖဲန့ၣ်န့ၣ် တဝီသးပှၢ်နၢ်ဃုဝဲဒၣ် ဝ့ၢ်မၤစၢၤယ့ မၤစၢၤယ့ ပှၤမ့မ့ၢ်လၢတဝီသးပှၢ်အိၣ်တၢ်ချၢတဲဒၣ် ဝ့ၢ်ဖိဒိၣ်ခွါ ဝ့ၢ်ဒိၣ်ဖု ဘၣ်မၤစၢၤမတၤဒုလီၤ ဝ့ၢ်နၤလ့ နၤလ့ ကီၢ်ဘိတိၤ နၤလ့ကီၢ်ဘိတိၤ အမဲာ်ဆွဲလီၤလီၤပျံၤမး မ့ၢ်မတၤတဂၤဒုးမတၤတဂၤလဲၣ် တသ့ၣ်ညါဘၣ် တၢ်အံၤတၢ်ဝံတၢ်နါမးနၤ ဖဲန့ၣ်တဘျီန့ၣ်ဒီး ဝ့ၢ်မ့ၢ်ဝဲလဲၣ်နၤ ဖဲန့ၣ်န့ၣ် ပှၤမ့မ့ၢ်လၢ တဝီသးပှၢ်တဂၤဒီး တၢ်လၢညါန့ၣ် ကျိတအိၣ်ဘၣ်ထံၣ်ယၤနီၤ အိၣ်လၢဃဲၤဖးဒိၣ်ဖးထီ ကၠီဝဲဃဲၤ ဃဲၤန့ၣ် ပှၤဖဲလဲၣ် အိၣ်ဖဲလဲၣ် ဖဲလဲၣ် တဝီသးပှၢ်တဲ အိၣ်လၢန့ၣ် လၢန့ၣ်ဝ့ၢ် ဖဲန့ၣ်ဒီး နၤက့ၤလၢဟံၣ် ယၤက့ၤလၢဟံၣ် ဝဲဝဲတဝီဖိသ့ၣ်ဒီဒူၣ်ဒီထၢဝဲနီၣ်လီၤသးလီၤဒီး ဟဲအိၣ်ဖှိၣ်လီၤလၢ တဝီသးပှၢ်ဟံၣ်န့ၣ်နၤ ဟ့ၣ် မ့ၢ်ဝဲလဲၣ်နၤ သုတၢ်အံၤ မ့ၢ်ယဒိၣ်ဖုဧၢ တဲလီၤသးဘၣ်နၤဘၣ်နၤန့ၣ် ဒိၣ်ထီၣ်စိအကဲ ပကလဲၤဃုအီၤတဲဝဲ ဖဲန့ၣ်တဘျီန့ၣ်နၤနီၤ ဒိၣ်ထီၣ်စိနၤ ယၤခံ ယၤခံ ယၤခံလီၤန့ၣ် နၤဟးဃုဝဲလံ တဘျီန့ၣ် ဟးဃုဝဲန့ၣ် ဖဲဖီလၢဝဲလဲၤ လၢစံာ်လီၢ်တပၤန့ၣ်မးနီၤ အဃိန့ၣ် ဖဲပှၤကုလီၤတဲာ်န့ၣ် လဲၤဒုးနဲၣ်ဒၣ်န့ၣ်နၤ လဲၤဒုးနဲၣ်ပှၤညီဘျီ ပှၤကွၢ်ဖဲန့ၣ် တၢ်တအိၣ်နီတမံၤမုာ် တဲဝဲဒၣ် ဒီးတၢ်ဖုတၢ်ဖုတအိၣ်နီတမံၤမုာ်နၤ ဖုဟးတဲကျီလၢလဲၣ်အဒၢနၤ နကွၢ်စးထံကုပူၤန့ၣ် မ့ၢ်ဒ့ၣ်အိၣ်ယဲၢ်နၤ ကွၢ်ဝဲဒၣ်ဒီးဒ့ၣ်တအိၣ်လၢၤဝ့ၢ် ကွၢ်လၢကုလီၤဒ့ၣ်တအိၣ်လၢၤ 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 တၢ်တထံၣ်မဲာ်ဖုမဲာ်သၣ်နီၤ အဃိန့ၣ်ဒုး ပှၤဖဲဖီတဝီသးပှၢ်န့ၣ် တဲဝဲဒၣ် နၤမ့ၢ်မတၤဒုးလဲၣ်ဒၣ် တဲဒၣ်ကီၢ်ဘိတိၤဝဲ တဲဝဲဒၣ်ကီၢ်ဘိတိၤအိၣ်ကနဲ အဖုအဒ့လၢလဲၤလီၤမး အဃိန့ၣ်န့ၣ် တၢ်လၢတၢ်ကၠိၣ်န့ၣ် တၢ်ကိးဝဲဒၣ်လၢနၤလ့ဧါ တဝီသးပှၢ်တဲဒၣ်ယဲန့ၣ် မ့ၢ်ယၤ ပှၤတဲဒၣ်လၢညါန့ၣ် အိၣ်လီၤ အိၣ်လၢအမျိုးတၢ်ကၠိၣ်န့ၣ်န့ၣ် မ့ၢ်ဧါ ဝဲမ့ၢ်တဝီဖိတသ့ၣ်ညါ တဝီသးပှၢ်န့ၣ်သ့ၣ်ညါ တဝီသးပှၢ်တဲပျဲန့ၣ်လီၤ တၢ်ကၠိၣ်အံၤဒုး ဒ်သိးလၢပကချၢဒုး ပဘၣ်မၤလၢဘၣ်ယံာ်လီၤ တဲဝဲဒၣ် ဖဲန့ၣ်တဘျီန့ၣ်ဒီး ပှၤမၤသ့မၤဘၣ်ဘၣ်နီၤ အဃိန့ၣ်ဒီး ပှၤဟးဃုတဘၣ်လီၤဒီး တနၤန့ၣ်ဒီး ပှၤက့ၤမံဝဲလၢဟံၣ်န့ၣ်နၤ က့ၤမံဟံၣ်တၢ်ခ့တၢ်နးသ့ၣ် က့ၤမံတဒ်လီၤမးနီၤ အဃိန့ၣ်ဒီး က့ၤထီၣ်မံန့ၣ် မ့မ့ၢ်တဝီသးပှၢ်န့ၣ်နၤတၢ်အံၤ ဒီးမ့ၢ်နလီၤဆီယံၤနၤ လၢညါတတီၤဒီး ကျီၢ်သံမတၤဒုးသံထီသံ ခဲခါအံၤဒုး ပကဘၣ်မၤက့ၤယဲလဲၣ်နၤ ထဲးယၤခိၣ်ထဲးယၤခံတဘၣ်ဘၣ်နၤ တဝီသးပှၢ်န့ၣ်နီၤ အိၣ်တဝီပူၤဒုး ဘၣ်ကဲတဝီသးပှၢ်ဒီး ဘၣ်ဃုကယၤတဝီဖိလီၤနၤ အဃိန့ၣ်ဒီး ပှၤမ့ၢ်တဝီသးပှၢ်တဂၤဒီး ကၠီၣ်ထံကၠီၣ်နီၤသးယဲနီၤ ပကဘၣ်မၤဒ်လဲၣ်ဒုး မၤတဘၣ်ယံၤဘၣ်နၤ တဝီသးပှၢ်ဆိကမိၣ်ဆိကမိၣ်ဆိကမိၣ်ဒီး မံမးဘၣ်တုၤလၢမူဘၣ်လီၤန့ၣ်နီၤ အဃိန့ၣ် ပကတဲဘၣ်ဃးဒၣ်ဒ်လဲၣ်နၤနီၤ အဃိန့ၣ်န့ၣ် ဖဲန့ၣ်တဘျီန့ၣ်နၤ တၢ်တဲဒၣ်မ့မ့ၢ်လၢသီလၢ မီၤနဲၣ်တပၤန့ၣ်နၤနီၤ နါဃုကၠိဒၣ်လၢ မနၤကိးနံၤယါ နဝဲသဝီဖိဘ့ၣ်ကသူကတၢၢ်ဒုး နအဃိန့ၣ်ဒီး ဆိကမိၣ်ဒၣ်ဒုးတၢ်အံၤဒုး ယမိၢ်တၢ်ဂဲၤလီၤ. တၢ်အံၤဒုးတမ့ၢ်ဝဲတၢ်ဂဲၤနီတဂၤဘၣ်. အဃိန့ၣ် နၢ်ဃုထၢကီၢ်ဘိတူာ်ကီၢ်ဘိတိၤဒုး ကဘၣ်လၢယမိၢ်လီၤ တဲဝဲဒၣ်ယဲန့ၣ်နီၤ. အဃိန့ၣ် အဝဲသ့ၣ်ညါဝဲ ဖုတဲဘၣ်ညီတဘူၣ်ဘၣ်နီၤ မ်န့ၣ်တပၤန့ၣ်နီၤ. အဃိန့ၣ် အမၢလၢအမိၢ်အိၣ်မူဒံးမးနီၤ ဖဲန့ၣ်တဘျီန့ၣ်ဒီး ပှၤမၤသ့မၤဘၣ်ဝဲ အဝဲကွၢ်ဒီးအမိၢ်ဒီးဆိးက့ဆိးဘီနီၤ ဖဲန့ၣ်တဘျီန့ၣ်ဒီး အဝဲလဲၤထီၣ်ဝဲဒၣ်လၢဖၠၣ်န့ၣ်နီၤ. လဲၤထီၣ်ဝဲဖၠၣ်န့ၣ်နီၤ ပှၤ မ်နဲၣ်ဧၢ န တၢ်တတီၤညါမ့ၢ်ဘၣ်လဲၣ်နီၤ. အတဲထီၣ်ဝဲဒၣ်မ်နဲၣ်တပၤန့ၣ်မးနီၤ ဖီခါဖးဒိၣ်န့ၣ် ဒီးလၢသဝီပူၤန့ၣ်ဧါ ပှၤတဲဝဲဒၣ်လၢ ထိးသံကျီၢ်သံ မ့ၢ်မတၤဒုးအီၣ်ဝဲဒၣ် မတၤဒုးအီၣ်လၢဒုး ပှၤတဲဝဲဒၣ်ယဲန့ၣ် တသ့ၣ်ညါဘၣ်မး. အဃိန့ၣ်ဒီး ပှၤတတီၤညါဒီး ပသဝီတဖျၢၣ်ဒုး ရၤထီၣ်မးရၤထီၣ်လီၤ လၢညူလၢညါလီၤ တၢ်တအိၣ်နီတမံၤဒီး ခဲအံၤဒုးဘၣ်မၤဒ်လဲၣ် မ်နဲၣ်ဧၢ. ပှၤမ်နဲၣ်တပၤတဲန့ၣ် ပှၤတသ့ၣ်ညါသ့ၣ်ခီယံဘၣ်. မ်နဲၣ်တပၤဒီးတဲထီၣ်ဝဲန့ၣ် ပှၤတဲထီၣ်ဒီး ပတဲတကိးလၢပှဲၤပှဲၤလီၤယၤ ဖီခါဖးဒိၣ်နၤ လၢခံဒီးအဝဲဒၣ်ယမိၢ်တဂၤဒီး တၢ်ဆိးက့ဆါဘီအိၣ်ဒီး ဘၣ်က့ၤကွၢ်ဒီးမး ဒီးက့ၤဒီးက့ၤဒီး ဖဲန့ၣ်တဘျီန့ၣ် နၤမ်နဲၣ်တပၤက့ၤလံ နၤနီၤ. မ့ၢ်လၢဖီခါဖးဒိၣ်တပၤန့ၣ်ဧါ ဆိကမိၣ်ဒၣ်လံ တဲထီၣ်ဝဲဒၣ်နၤမးနီၤ ဒီးလၢညူလၢညါလီၤ သဝီတဖျၢၣ်အံၤဒီး ပှၤ တၢ်တအိၣ်ယဲအံၤနီတဘျီ တုၤလၢခဲအံၤမး တၢ်ကဲထီၣ်သးဝံၤတမံၤတမံၤဒီး တၢ်အံၤဒုး အါအါနၤ ဆိကမိၣ်ဒၣ်လၢမ်နဲၣ်တပၤအမိၢ်န့ၣ်နီၤ ပှၤဆိးက့ဆါဘီဒီး ပတထံၣ်ဘၣ်ကျိၤကျိၤယဲအံၤဒီး 4 နံၣ် 5 နံၣ်န့ၣ် မးတအိၣ်ဒီးသံဒီးအံၤ အံၤဒီး မ်နဲၣ်တပၤအံၤဒီးအမိၢ်ဒီးဆိးက့လၢ4 နံၣ် 5 နံၣ်လံဒီး အတၢ်အံၤတသံဒံးဒီးလီၤဆီယဲနၤတၢ်အံၤ မ့ၢ်လၢ တၢ်ဝၢ်လီၤလၢအသူၣ်အသးပူၤဟီဧါ တၢ်အံၤဒ်လဲၣ်မ့ၢ် တၢ်ဝံတၢ်နါဟဲဝၢ်လီၤဟီဧါ တၢ်အံၤ ဒီးအထဲအခိၣ်ခံတဘၣ်လီၤ အိၣ်ဝဲန့ၣ် အိၣ်အိၣ်အိၣ်နၤနီၤ ဒီးတုၤလၢခံန့ၣ်ယါနီၤ အိၣ်ဝဲဒၣ်တနွံဘျဲၣ်ဘျဲၣ်ဒီး မ့မ့ၢ်လၢဖီခါဖးဒိၣ်တပၤန့ၣ်မးနီၤ အဝဲလဲၤလီၤလၢသဝီသးပှၢ်အိၣ်န့ၣ်နၤနီၤ အဝဲလၢသဝီသးပှၢ်အိၣ်န့ၣ် ကိးဝဲဒၣ်ဝဲတကၢ်ဖုပှၢ်အိၣ်ယၤ သဝီသးပှၢ်အိၣ်ယၤ သဝီသးပှၢ်တဲလၢအိၣ်လီၤ မတၤတဂၤလၢသဝီသးပှၢ်ဟဲကွၢ်လီၤန့ၣ် ဘၣ်လၢနၤ ဖီခါဖးဒိၣ် ဟဲထီၣ်လံ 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 ဟဲထီၣ် အိၣ်ဘှံးအိၣ်သးလၢ ဟံၣ်ပူၤအံၤမးနၤ ဖဲန့ၣ်န့ၣ် ဝဲဒါလီၤပူၤဒါလီၤချီၣ်န့ၣ်နၤနီၤ ဖဲန့ၣ်တဘျီန့ၣ်ဒီး ဝဲဘါလီၤလၢဖီခါဖးဒိၣ်ခံထံၣ်အသၢထံၣ်အဘျီဒီး ပှၤဒီးတဲထီၣ်ဝဲဒၣ်န့ၣ် ဖီခါဖးဒိၣ် ဒီး ဖီခါဖးဒိၣ်န့ၣ်ဟဲလၢယအိၣ်ဒီး နတၢ်လၢအိၣ်မံၤမံၤဟီ ဒီးလၢညါလၢညါ နတဟဲကျိၤကျိၤလၢယအိၣ်ဒီး တမ့ၢ်ဘၣ်နၤ ယကဟဲတဲနၤတၢ်ဂ့ၢ်တၢ်ကျိၤနီတမံၤမးနၤ အလီၤဆီဘၣ်ယၤတစဲး တဲဝဲဒၣ် မ့ၢ်ဘၣ်နီၤ အဃိန့ၣ် ပသဝီတဖျၢၣ်အံၤဘၣ်မၤဒ်လဲၣ် ပှၤတၢ်ကဲထီၣ်သးဝံၤတမံၤမံၤတမံၤမံၤနီၤ အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး ယကတဲဘၣ်နၤနီၤ အလီၤဆီဘၣ်ယၤတစဲးယ့ၤဒီး ဆိကမိၣ်ဆိကမးနီတမံၤတဂ့ၤနီၤ သဝီသးပှၢ်ဧၢ ဒီးလီၤဆီမတၤဒ်လဲၣ် တကးအံၤမး ကဲဒၣ် ဒ်ဒ်သိးလၢယတဲနၤ မ်နဲၣ်တပၤနီၤ အမိၢ်တဂၤ တၢ်ကိးန့ၢ်ဝဲဒၣ်အမံၤလၢ မုၢ်ဂၤကွံာ် မုၢ်ဂၤကွံာ်န့ၣ်နီၤ အဃိန့ၣ် တၢ်လၢမုၢ်ဂၤကွံာ်တဂၤန့ၣ်မးနီၤ ဘၣ်မတၤဒ်လဲၣ်ဒုး ပတသ့ၣ်ညါယံၤဘၣ်နီၤ အဃိန့ၣ်ဒီး ပှၤအိၣ်လၢပျၢၤလၢညါန့ၣ် ပှၤဆိးက့ဖဲသိးတနံၣ်ခံနံၣ်န့ၣ် ပှၤသံလီၤနီၤ အတၢ်အံၤန့ၣ်ဧါ မုၢ်ဂၤကွံာ်တဂၤန့ၣ်မးနီၤ 4 နံၣ် 5 နံၣ်လံ အတၢ်အံၤတသံဒံးန့ၣ် တမ့ၢ်လၢပဆၢသံတမ့ၢ်ဘၣ်မးနီၤ အဃိန့ၣ် အလီၤဆီဘၣ်ယၤယ့ၤနၤ တဲဝဲဒၣ် ဒီးနီၤ သဝီသးပှၢ်တဲထီၣ်ဝဲမ့ၢ်ဒီးနီၤ လီၤတညီတဆံးဘၣ်ဒီး ဖီခါဖးဒိၣ်ဧၢနၤ ပှၤ မ့တမ့ၢ်ဘၣ် တၢ်အံၤပဘၣ်လဲၤကွၢ်ဆၢကွၢ်ထံၣ်ယၤနၤ ဒီးမ့ၢ်လဲၤကွၢ်ဒီး လဲၤကွၢ်တဲလီၤသးဘၣ်နၢ်ဘၣ်နၢ်နၤနီၤ အဃိန့ၣ်ဒီး မၤသ့မၤဘၣ်အကိးလီၤသးသဝီဖိတဂၤခံဂၤနီၤ လီၤဖီခါလီၤ သးပှၢ်န့ၣ်ဒီး စံၣ်လီၤဃီၤဒီး လဲၤဝဲဒၣ်လၢ မုၢ်ဂၤကွံာ်ဟံၣ်န့ၣ်နၤ ကလဲၤတုၤလၢမုၢ်ဂၤကွံာ်ဟံၣ်န့ၣ်ဧါ မုၢ်ဂၤကွံာ်တဂၤန့ၣ် သ့ၣ်ညါဝဲဒၣ်လၢပှၤကဟဲဟံၣ်အဃီန့ၣ်ဧါနီၤ အဝဲမၤလီၤဆိးက့ဘူးဆိးက့သးန့ၣ်ဧါ မၤတသ့မၤတဘၣ်ဘၣ် မၤတကဲဘူးမၤတကဲဘၣ်နၤ ဟိးဒီးမၤတကဲလၢၤဘၣ် အဃိန့ၣ် ဖဲန့ၣ်န့ၣ် မ်နဲၣ်တပၤဒီးဖိခွါဒီး အိၣ်ဝဲဒၣ်ဖဲခီၣ်ထံးန့ၣ်နၤနီၤ ဖဲန့ၣ်ဒီး ပှၤမ့ၢ်လၢ သဝီသးပှၢ်န့ၣ် တဲထီၣ်ဝဲဒၣ် ဝဲမ်နဲၣ် မ်နဲၣ်အိၣ်ယၤ မ်နဲၣ်အိၣ်လီၤမး ဖဲန့ၣ်ဒီး မ်နဲၣ် ကိးဒၣ်မတၤတဂၤလီၤ ဘၣ်နၤသဝီသးပှၢ် ဟဲထီၣ် ဟဲထီၣ်လၢဟံၣ်ပူၤဒီးတဲ ဖဲန့ၣ်တဘျီဒီး ဟဲထီၣ်လီၤ နပၢ်ယီၤဖီခါဖးဒိၣ် ပၢ်ဝဲ ဖဲန့ၣ်ဒီး ဟဲထီၣ်လီၤ ပၢ်လီၤ သဝီဖိသ့ၣ်တဂၤခံဂၤအံၤနီၤ ဟဲထီၣ်ကွၢ်ဝဲဒၣ်ဒီး ဒီး မုၢ်ဂၤကွ့တဂၤအံၤဒီး အမ့ၢ်ဒီးနီၤ လၢအဖးပူၤန့ၣ်မးဒီးနီၤ သဝီ ဖးပှၢ်တဲထီၣ်ဝဲ ယဖးခီဖးဒိၣ်တဲဒီး ဘၣ်လီၤမုၢ်နီၤ ဒီး ကွၢ်ဒီး မ့ၢ်ဒီးတကၠိဖိဒီးကွၢ်ဝဲဒၣ် လၢဟံၣ်လီၢ်ဃီန့ၣ် ဖဲဖးမုၢ်ဂၤကွ့အကပိာ်ကပၤန့ၣ် တၢ်နၢအုၣ်တၢ်နၢပူၤမးနီၤ အဃိန့ၣ်ဒီး မ့ၢ်ဖးခီဖးဒိၣ်တပၤအိၣ်ဝဲဒၣ် တၢ်နၢအုၣ်တၢ်နၢပူၤနၢစံနၢမ့ၢ်လီၤဒီးယၤ အအိၣ်ဝဲတမုာ်လီၤတဲဒၣ် သဝီဖးဖီကဲပက့ၤလီၤယၤ ဒီးကကလဲၣ်နကက့ၤချ့ဧါလဲၣ် ဒီးတဘၣ်တမုာ်တမံၤမးတဲဝဲဒၣ် အဃိပကက့ၤလီၤ ဒီးတဲဒၣ်ဖးဘၣ်နၢ်ဘၣ်နၢ်လၢမီၤနဲတပၤတဲထီၣ်ဝဲဒၣ်ဒီး ဒီးနကက့ၤလီၤ ဖးခီဖးဒိၣ် က့ၤလီၤက့ၤလီၤ ဖဲန့ၣ်န့ၣ် ပှၤ ဒီးတဲဒၣ်ဖးဘၣ်နၢ်ဘၣ်နၢ်ဒီး အသုက့ၤလီၤဝဲဒၣ်န့ၣ်နၤ က့ၤလီၤတုၤလၢဖဲန့ၣ်ဒီး တၢ်လီၤဆီအံၤနၤ သဝီဖးဖီတဲဝဲဒၣ် ဒီးဖဲဖးလၢမုၢ်ဂၤကွ့တဂၤ အမ့ၢ်ဒီးခါပူၤတဖျၢၣ်န့ၣ် ဒ်ဖးလၢတၢ်နၢအုၣ်တၢ်နၢပူၤ နကွၢ်လၢကစူၢ်ကစၢ်လၢ တဘၣ်နီတမံၤဒီး ဘၣ်ပှၤဆိးက့ဆါဘီ လီၤဖံလီၤဝါဃဲၤလီၤယန့ၣ်လီၤဒီး မ့ၢ်အတၢ်လီၢ်တတီၤနၢအုၣ်ဂၤလဲၣ်နၤ လၢဖးလၢဖးခီဖးဒိၣ်တဲလီၤ ဒီးမ့ၢ်ဒီး တကးဖုပှၢ်ဧၢ တၢ်နၢအုၣ်တပှၢ်န့ၣ် တၢ်တတီၤန့ၣ်န့ၣ် ဖဲန့ၣ်ဒီး နၤ တဲလီၤဖးဘၣ်နၢ်ဘၣ်နၢ်ဒီး မ့ၢ်သဝီဖးဖီတက့ၤဝဲဒၣ်န့ၣ်နီၤ က့ၤက့ၤလီၤဒီး လၢ ဖးခီဖးဒိၣ်တဲလီၤ ကဲကဲကဲ သဝီ ကၢ်ဧၢ ယကက့ၤဆိလၢဟံၣ် က့ၤဆိလၢဖၠါထံၣ်နီၤ ဖဲန့ၣ်ဒီး ဒီးမ့ၢ်က့ၤဒီးက့ၤယၤဒီး ပှၤဖဲန့ၣ်တဘျီန့ၣ်ဒီး ဖးခီဖးဒိၣ်တပၤက့ၤလီၤလၢအဖၠါအပူၤလီၤဒီး သဝီဖးဖီတဂၤအံၤလၢအတမူတကိးတဂၤခံဂၤအပျဲၢ်အဘီၣ်န့ၣ်မးနီၤ က့ၤဝဲဒၣ်လၢဟံၣ်န့ၣ် က့ၤလီၤလံနၤ က့ၤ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  တၢ်န့ၣ်ဒီးက့ၤတုၤလၢဟံၣ်လၢဃီန့ၣ် သဝီဖးဖီန့ၣ် ဆိကမိၣ်ဒၣ်နၤ တၢ်အံၤဒုးလီၤဆီကးမးနၤ ဖဲန့ၣ်တဘျီန့ၣ်ဒီး ကဲ ကဲ တတီၤညါအံၤနီၤ အဃိန့ၣ်န့ၣ် တဲဘၣ်ဝဲဒၣ် အသဝီဖိလၢအခီၣ်ထံးတဂၤခံဂၤန့ၣ် တဲထီၣ်ဝဲဒၣ်ကဲ ခဲအံၤနီၤ နလဲၤတဲဘၣ်ဝဲသဝီဖိန့ၣ်နီၤ တၢ်နၤခံနၤအံၤန့ၣ် ကဲဝဲဒၣ်ယဖးလၢ နဖုအိၣ်သဝီတဖျၢၣ်အပူၤန့ၣ် အဃိန့ၣ်န့ၣ် တဲဘၣ်ဧၢနီၤ လုၢ်ဖးဒိၣ်ကံမ့ၢ်အိၣ်ဒ်ဒ်ဖးလၢ ဖးဒိၣ်ကံဖးထီန့ၣ် လဲၤဟံးန့ၢ်ဂၤခူၣ်ဂၤခူၣ်န့ၣ် အဃိန့ၣ်န့ၣ် လဲၤဟံးန့ၢ်အဖု လဲၤတဲဘၣ်အဖုယန့ၣ်မး ဝံၤဘျီဒုန့ၣ် ဟဲက့ၤကၠီၤန့ၣ် ဟဲက့ၤကၠီၤန့ၣ်ဘျီန့ၣ် ယကလဲၤထီၣ်လၢ လၢဖးခီဖးဒိၣ်အိၣ်ထံၣ်တဲ ဖဲန့ၣ်တဘျီန့ၣ်နီၤ မ့ၢ်လၢ သဝီဖိခံဂၤန့ၣ်ဒီး လဲၤဟံးန့ၢ်လၢအဟံၣ်ဂၤလုၢ်ဂၤလုၢ်ဂၤလုၢ် ဟံၣ်တဖျၢၣ်လုၢ်တလုၢ်နီၤ အဃိန့ၣ် လဲၤဟံးန့ၢ်ဟံၣ်တဖျၢၣ်ဒီး အတၢ်န့ၣ် ကဲထီၣ်ဝဲဒၣ်ဒီဒူၣ်ဒီထၢသဝီတဖျၢၣ်န့ၣ်အပူၤန့ၣ်ဒီး တၢ်န့ၣ်ဝဲလီၤမးနီၤ အဃိန့ၣ် ဖဲန့ၣ်တဘျီန့ၣ်ဒီး ဟဲက့ၤကၠီသဝီဖးဖီအိၣ်န့ၣ်နီၤ ဒီးအဝဲလဲၤထီၣ်ဝဲဒၣ်လၢ ဖးခီဖးဒိၣ်လံနီၤ လဲၤထီၣ်တုၤဖးခီဖးဒိၣ်န့ၣ်ဧါနီၤ ပှၤ ဘၣ်လီၤဝဲဒၣ် ဖးခီဖးဒိၣ်ခံထံၣ်သၢထံၣ်န့ၣ် သဝီဖးဖီန့ၣ်နီၤ ဖဲန့ၣ်ဒီး မၤယံာ်မၤနီၢ်သးဝဲနီၤ အီၣ်မၢဖးခီဖးဒိၣ်အူန့ၢ်တၢ်အူတၢ်ပီသ့ၣ်ဒ်ဒ်ဖးလၢကရၢၢ်ပာ်ဟံၣ်ဖိဃီဖိယဲန့ၣ်မးနီၤ ပသဝီဖျၢၣ်ဒ်ဒ်ဖးတၢ်တကဲထီၣ်နီတမံၤဘၣ်တဂ့ၤမးနီၤ အဃိန့ၣ် ဖဲန့ၣ်တဘျီန့ၣ်ဒီး ဝဲဖးခီဖးဒိၣ်တဂၤဒီး အူဝဲဒၣ်ပၠးမၤန့ၢ်လီၤပၠးတၢ်အူတၢ်ပီမ့ၢ်လုၢ်မတၤဒုမတၤဒုလဲၤသ့ၣ်ညါဝဲနီၤ အဃိန့ၣ် ဖဲန့ၣ်မ့ၢ် တဘျီန့ၣ်ဒီး ပကတဲလၢတၢ်နံၤန့ၣ်န့ၣ် သဝီဖးဖီအိၣ်ဘှံးအိၣ်သါတချုးယဘၣ်နီၤ အဃိန့ၣ်ဒီး မၤသ့မၤဘၣ်ဝဲ အဝဲဟးက့ၤလီၤဝဲဒၣ်န့ၣ်နီၤ အဝဲဟးက့ၤန့ၣ်နီၤ အဝဲဟးက့ၤန့ၣ်နီၤ ကိးဖိကိးဖိဒၣ်လံနီၤ အဃိန့ၣ်န့ၣ် ကဲခဲအံၤနီၤ ပှၤဖဲန့ၣ်တဘျီန့ၣ် ပကတဲလၢချ့မးနီၤ ပှၤသဝီဖိသ့ၣ်ဟဲဒီဒိၣ်ထၢန့ၣ် တဲလီၤဝဲဒၣ်လံ ကဲ ကဲပှၤသဝီတဖျၢၣ်အံၤနီၤ ဒ်ဒ်ဖးလၢ ယလဲၤဟံး လုၢ်တလုၢ်အံၤနီၤ အကဲလုၢ်တခါအံၤမး ဒ်ဒ်ဖးလၢ ဖးခီဖးဒိၣ်န့ၣ် အူန့ၢ်ယၤလၢတၢ်အူတၢ်ပီ လၢတၢ်ဒီဒူၣ်ဒီထၢလီၤမး အဃိန့ၣ် ပအိၣ် ယကိးနဖုကကအံၤန့ၣ် ယကအီၣ်မၢလၢနဖုမၤစၢၤမး သဝီတဖျၢၣ်အံၤန့ၣ် ကဲပကမၤ ကရံၣ်အီၤ ဒီးဖးသဝီတဖျၢၣ်အံၤန့ၣ် လုၢ်ယိၣ်အံၤန့ၣ် ပကမၤတကဝီၤယန့ၣ်မး စံလဲၤလဲၤယန့ၣ်မးနီၤ အဃိန့ၣ် ဒ်ဒ်ဖးလၢပသဝီတဖျၢၣ်န့ၣ် တၢ်ဝံတၢ်နါလၢအအၢအသီမ့ၢ်ဂ့ၤ ဟဲဝဲလီၤတန့ၢ်အီၤမး အဃိန့ၣ် ဖဲန့ၣ်တဘျီန့ၣ်နီၤ ကဲ ပယကတဲဘၣ်နသုထံၣ်လီၤ ပမၤမ့ၢ်ဝံၤန့ၣ် တၢ်တနၤညါအံၤန့ၣ် အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ပကအိၣ်ခိးဒီနံၤဒီနၤလီၤ အဃိန့ၣ် ပတမံပတဂဲၤဘၣ် ကဲယံၤ ကဲယံၤ ဖဲန့ၣ်တဘျီန့ၣ်ဒီး တဲလီၤသးဘၣ်နၢ်ဘၣ်နၢ်န့ၣ်နီၤ ကွဲးလီၤစံဝဲန့ၣ်နီၤ စံယပှၤလုၢ်န့ၣ်မးနီၤ အဃိန့ၣ်န့ၣ် သဝီတဖျၢၣ်န့ၣ်အပူၤန့ၣ် စံန့ၣ်ဒီဖျၢၣ်ဒီးနီၤ လုၢ်လဲလဲန့ၣ် ကွၢ်ထံဖဲန့ၣ်တဘျီန့ၣ် ဝံၤလံဧါ ဝံၤလံတဘျီန့ၣ် တဲလီၤဝဲဒၣ်လံ ကဲတနၤညါအံၤဒုန့ၣ် ပကအိၣ်ခိး တၢ်နီၤ အဃိန့ၣ်န့ၣ် အိၣ်လၢဟံၣ်လၢဃီန့ၣ် ကၠီလီၤပှၤဒီးဂၤဘ့ၣ်ဂၤဘ့ၣ် မ့ၢ်စိခံမ့ၢ်အိၣ်ဒီး မၤလၢစိခံဒၢကပီၤလီၤအဃိန့ၣ် ကဒံကဒါက့ၤဒ်သိးလၢ ပမ့ၢ်ထံၣ်တၢ်မံၤမံၤန့ၣ် ကပာ်ဒွဲၣ်ကပီၤမ့တမ့ၢ်ဘၣ်န့ၣ် ပကဒိလီၤကျိာ်နီၤ အဃိန့ၣ် ဖဲန့ၣ်တဘျီန့ၣ်ဒီး တဲလီၤသးဘၣ်နၤဘၣ်နၤတၢ်နၤန့ၣ်နီၤ သုအိၣ်ခိးဝဲဒၣ်န့ၣ်နၤ အိၣ်ခိးဝဲဒၣ်န့ၣ်နၤ အိၣ်ခိး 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 အိၣ်ခိးလိာ်ကိးပံၤနၤ တၢ်နၤန့ၣ်န့ၣ် ဒီနၤန့ၣ်နီၤ တၢ်တဟဲမၤစၢၤစၢၤအသုနီတမံၤဘၣ်နၤ မၤယံာ်မၤနီၢ်သးဘၣ်နၤ တဲလီၤသးတၢ်န့ၣ် မုၢ်နၤခီန့ၣ်ဒီး တၢ်အံၤဒုးတၢ်တဟဲနီတမံၤဒ်လဲၣ်နၤ ဒ်အိၣ်ခိးတၢ်ဒီးယံာ်လီၤယံာ်လီၤဒီးတၢ်အံၤ တအိၣ်ခိးလံအိၣ်ခိးလီၤယံာ်ဘၣ်ဒီး တၢ်အံၤဘၣ်သးမံဘၣ်သးဂဲၤတပှၢ်န့ၣ် ဒိၣ်ဖုမံၤယဲၢ်ဒီး တဲလၢခါအံၤ ပှၢ်မ့ၢ်မၤလီၤနီတခွဲးခံခွဲးဒုးဘၣ်လီၤဒီး ဒီနၤဒိၣ်ခိးကဲနၤ အတဲဝဲမၤဒီနၤနက့သ့ၣ် တခွဲးခံခွဲးဒုးပှၢ် မ့ၢ်ဘၣ်သးမံဒီးမံလီၤနၤ ဘၣ်ဂၤန့ၣ်တဲဝဲဒၣ် အဒိၣ်ဖု တၢ်ပတဝီသးပှၢ်တဲဒုးက့ၤမံတဂ့ၤဒီးနၤ ပမၤနီတခွဲးခံခွဲးမး ပအိၣ်ခိးလၢကကဲစဲးဟီ ဒီးမ့ၢ်ယၤက့ၤတဂ့ၤနၤ က့ၤတဂ့ၤ မ့ၢ်ဘၣ်အီဒီးအီယၤတဖဲန့ၣ်ဒီး အသုတဲလၢသးဒီမုၢ်ဒီကီးယဲန့ၣ်ဒီး အီဝဲဒၣ်သ့န့ၣ်နၤ အီမး အီအီအီ တုၤလၢတကၠိၢ်ဖိန့ၣ်တၢ်န့ၣ် ကဘၣ်လၢ ဖီဖီမုၢ်တကွၢ်မုၢ် 3 နၣ်ရံၣ်တီၢ်ပူၤန့ၣ်နၤ ပှၢ်မ့မ့ၢ်လၢပကတဲဘၣ်ဃးဝဲဒၣ်မုၢ်ဂၤကွ့န့ၣ်နီၤ ပှၢ်ကဲထီၣ်တၢ်ဝံတၢ်နါဒ့ဒ့ဖးနါလ့လံ နၤတဘျီန့ၣ် ဟဲလီၤလံ နၤလီၤအဃိန့ၣ် တၢ်တနၤန့ၣ်နၤ ပှၢ်မ့မ့ၢ်လၢ ထွံၣ်န့ၣ် တအူတယူၤနၤ နီၤအဃိန့ၣ်ဒီး ပှၢ်ဖဲဖီလၢ တၢ်တနၤန့ၣ် တၢ်ဒိၣ်တၢ်ထီ တဲတသ့တဲတဘၣ် မ့ၢ်လါသံလါပှဲၤဟီနီၤ အဃိန့ၣ်ဒီး ဘၣ်ဃးဝဲဒၣ်တၢ်နၤန့ၣ်န့ၣ် အဝဲသ့ၣ်ညါသးဟီ မ့ၢ်အခါတုၤလၢပတဲတဘၣ်ယံၤဘၣ်နီၤ အဃိန့ၣ် ဖဲန့ၣ်တဘျီန့ၣ်နၤ တၢ်တဲဒၣ်မုၢ်ဂၤကွ့န့ၣ်ဧါ ဟဲလီၤလံ နဟးဃုအီၣ်ဒၣ်န့ၣ် မ့ၢ်အမဲစွဲးထီၣ်အမတၤဒုးထီၣ်ဟးဃုလံနၤ ဟးဃုဟးဃု ဖဲဖီတဝီပူၤန့ၣ်ဧါ တကၠိၢ်ဖိကလဲၤဝၢ်လီၤလၢတဝီပူၤလၢကျဲတတီၤန့ၣ်မးနၤနီၤ ကျဲဖးဒိၣ်ယဲန့ၣ်မး လဲၤဝၢ်လီၤန့ၣ်နၤ ဖဲန့ၣ်ဒီး ပှၢ်မ့ၣ်အူကပီၤလီၤဒၣ် မၤ ဝ့ၢ်မ့မ့ၢ်လၢမုၢ်ဂၤကွ့ဒီးကပီၤသူနၤ နီၤ ကပီၤသူဝဲဖဲန့ၣ်တကၠိၢ်ဖိန့ၣ်ဧါ နၤ မ့ၣ်အူကဲၤလီၤဘျီ ဝ့ၢ်ဝဲနၢ်ဃုလီၤဝ့ၢ်လၢန့ၣ် မ့ၣ်အူကဲၤလီၤကပီၤမျးမျးမျးမးနၤ ပှၢ်ကပီၤသူပျးဘျီန့ၣ်ဧါ ပှၢ် မ့ၢ်လၢပှၤကၠိၣ်န့ၣ်ဒီး အီသံးမူၤနၤဒုးမုၢ်အမဲာ်ပှၤလီၤလၢကျဲန့ၣ် ဝဲနၢ်ဃုတၢ်သီၣ်ယတကၠိၢ်နီၤ ဝဲဒိလီၤကျိာ်န့ၣ်နၤနီၤ ဒိလီၤကျိာ်န့ၣ် ဒိလီၤကျိာ် ဒိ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 တကၠိၢ်ဖိန့ၣ်ဧါ ပှၤတဝီသးပှၢ်လၢ ဒ်အဖိအမ့ၢ်အဖိအလံၤအဒီဒူၣ်အထၢန့ၣ် ဝဲ အူကဲၤထီၣ်ဝဲဒၣ် မၤကဲၤထီၣ်ဝဲဒၣ်ဆိခံန့ၣ်နၤ နၤမၤကဲၤ ယၤမၤကဲၤန့ၣ် ဖဲန့ၣ်တဘျီန့ၣ်နၤနီၤ တၢ်တဲဝဲဒၣ် ဝ့ၢ်တဝီသးပှၢ်န့ၣ် ဘၣ်ချ့လီၤအခီၣ်နၤ ဖဲလီၤဖဲလီၤဖဲလီၤတဲဝဲဒၣ် လ့န့ၣ်ထံၣ်ဧါန့ၣ် လ့န့ၣ်လ့န့ၣ် မ့ၣ်အူကဲၤလီၤမျးမျးမျးန့ၣ် ပှၢ်မ့ၢ်လၢ ပှၤထံၣ်ဝဲန့ၣ် ပှၤဟးဃုန့ၣ်နၤ ပှၤဟးဃုန့ၣ်နၤ ဝဲလဲၤစံၣ်ဖဲန့ၣ်ဒီး ပှၤလဲၤလူၤဝဲဖဲန့ၣ်နၤ အစံၣ်ဖဲန့ၣ်ဒီး ပှၤလဲၤလူၤဝဲဖဲန့ၣ်နၤ ကပီၤနၤမျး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  ဖဲန့ၣ် အိၣ်ဖဲလီၤအိၣ်ဖဲလီၤ လ့န့ၣ်ထံၣ်ဧါန့ၣ် ပှၤတဲလီၤသးဖဲန့ၣ်ဒီး ပှၤဟးဃုန့ၣ်နၤ မုၢ်ဂၤကွံာ်န့ၣ်မးနီၤ ပှၤဟးဃု ပှၤဟးဃု ပှၤဟးဃုဖဲန့ၣ်န့ၣ် မၤတသ့မၤတဘၣ်လီၤနီၤ ပှၤဟးဃုလီၤလံနၤ ဖံလီၤကၠီန့ၣ် ပှၤဟးဃုဖံလီၤကၠီန့ၣ် ဝ့ၢ် လၢန့ၣ်တၢ်ခံးတၢ်နၤဧၢ အိၣ်လၢပှၢ်ဒိၣ်ပှၢ်ထီအံၤန့ၣ်ထံၣ်ဧါနီၤ အတၢ်န့ၣ်လၢက့ၤယူၤလီၤ က့ၤယူၤလီၤဖဲတတီၤဖဲတတီၤလီၤန့ၣ် ပှၤဟးဃုန့ၣ်နၤ ဝ့ၢ်ဝဲတီကျိၤကျီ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  ဝ့ၢ်ဝဲဟးဃုပျး ပှၤဒွဲၣ်ကဲၤလီၤဆိခံပျး ဝ့ၢ်ဝဲတဲဒၣ်သီၣ်ပျး ကလုၢ်ဖးဒိၣ်ကံဖးဒိၣ်ကံန့ၣ်နၤ အဝဲ ပှၤလူၤဝဲလံမးနၤနီၤ ပှၤလူၤ ပှၤလူၤ ပှၤလူၤတကၠိၢ်ဖိန့ၣ်တပျၢ်န့ၣ်ဧါနၤ ပှၤက့ၤဃုဒၣ်ဘၣ်လၢတဝီခံလီၤနၤ က့ၤဃုတဝီခံလီၤန့ၣ် အဝဲစံၣ်ယူၤလီၤလံမးနီၤ အစံၣ်ယၤယူၤပျး ယူၤပျး ယူၤယူၤယူၤ ပှၤဟးဃုဝဲလၢန့ၣ်ထံၣ်န့ၣ် ကပီၤဝဲတဲ နၤကပီၤယၤကပီၤနၤ ပှၤဟးဃုပှၤဃု အဝဲတၢ်န့ၣ် ဟးစံၣ်ဝဲတဘၣ်လၢၤဒီး မုၢ်ဂၤကွဲၤန့ၣ်နီၤ ဟးယူၤဝဲတဘၣ်လၢၤဒီး အဃိန့ၣ် ဖဲန့ၣ်တဘျီန့ၣ်ဒီး မၤသ့မၤဘၣ်လီၤဝဲနၤ ဖဲန့ၣ်န့ၣ်န့ၣ် အဝဲကျဲကတၢၢ်လံဧါဒီးနီၤ အဝဲက့ၤထီၣ်ဝဲဒၣ်လၢတဝီခံ တဝီခိၣ်ဒီးနၤတၢ်န့ၣ်ဒီး က့ၤထီၣ်တုၤတဝီခိၣ်န့ၣ်နၤ ဝဲမ့ၢ်တဝီသးပှၢ်န့ၣ် ထံၣ်ဝဲဒၣ်လၢပှၤတဂၤအံၤ မ့ၣ်အူဘၣ်လံမးနီၤ အဝဲယူၤတသ့အါအါလၢၤဘၣ် ဒ်ဒ်သးဘၣ်ဒိလံထံၣ်ဧါနီၤ ဖဲန့ၣ်န့ၣ် တဝီပူၤန့ၣ်နၤနီၤ အဃိဒီး အဝဲက့ၤထီၣ်ဖဲလၢပှၤလူၤဖှိၣ်ဝဲန့ၣ်နၤ ပှၤကွၢ်ကၠိတဖီခိၣ်န့ၣ်နၤ ပှၤဝဲဝးလံဒီးနီၤ အဃိန့ၣ်န့ၣ် ပှၤစံၣ်တပူၤဒီးမုၢ်ဂၤကွဲၤန့ၣ်မးနီၤ ဖဲန့ၣ်န့ၣ် ပှၤတဲလၢန့ၣ်ထံၣ်ဧါန့ၣ် ဖဲန့ၣ် ဘျီဒုဒီး ပှၤဒွဲၣ်လီၤစိပှၤမၤပျံၤလီၤ မၤမၤပျံၤမးနီၤ လီၤစိန့ၣ် ပှၤ ထိးထီၣ်ဆူၣ် ဆူၣ် ဆူၣ် ကကန့ၣ်မးနၤ ဖဲန့ၣ်ဒီးအဝဲမၤ ပှံၤလီၤမး အဝဲမဲဆွဲလီၤနၤ ထးခိၣ်ထံလီၤနၤ ဘၣ်ဖးအီၣ်ဝဲကညီနၤ ဖဲန့ၣ်တဘျီဒီး လၢပှၤတဂၤန့ၣ်ဒီး တဲဒၣ်အဝဲဒုးမၤဟဲဆိခံန့ၣ် ဆူၣ်ဆူၣ်ဒီး တၢ်လူၤအ့ၣ်ဝဲဒၣ်ဖဲပှၤလၢအကိာ်ဘိန့ၣ်နၤနီၤ အဃိန့ၣ်ဖဲန့ၣ်ဒီး ပှၤ တၢ်အီၣ်ဖဲန့ၣ်ဒီး တၢ်ပိာ်ခွါန့ၣ်တၢ်သံနၤ တၢ်ပိာ်ခွါန့ၣ်သံဒီးတကၠိၢ်ဖိဒီး ဟဲထီၣ်လၢသီတဂၤလီၤ မ့ၢ်လၢမုၢ်ဂၤကွံာ်န့ၣ်ဒီး ကအဲၣ်ဝဲဒၣ်ဒီးတၢ်န့ၣ်ဒီး ကအဲၣ်ဝဲဒၣ်ဘျုးဒၣ် ဝ့ၢ်တဝီသးပှၢ်တဂၤန့ၣ် ပှံၤလီၤတၢ်ဒၢတၢ်န့ၣ် အသ့ၣ်ညါဝဲဒၣ်န့ၣ်မး သီခါဖးဒိၣ်န့ၣ် ဟ့ၣ်ဒုးလၢတၢ်အူတၢ်ပီဒီး သီလုၢ်တခါန့ၣ် တၢ်အိၣ်တ့ၢ်တခံခံကလံၤဒ်နီၤ ခံလူၢ်ဒ်န့ၣ်မးနီၤ ဖဲန့ၣ်ဒီး အဝဲကွဲထီၣ်ဝဲဒၣ်လၢ မုၢ်ဂၤကွံာ်အိၣ်န့ၣ်မးနီၤ ဒီးဘၣ်မုၢ်ဂၤကွံာ် မုၢ်ဂၤကွံာ် ပှၤသူမုၢ် ကပှၤသူတကၠိၢ်တလီၢ်ဖိဒီး မၤတၢ်ပ့ၢ်မၤတပီလီၤဘၣ်နီၤ ဝဲဒုးမၤတဘၣ်လီၤဘၣ်ဘျီဒီး အဝဲယူၤဝဲဒၣ်န့ၣ်နၤ ယူၤလီၤလံနၤ မ့ၢ်လၢ အယူၤဖဲလဲၣ်ဖဲလဲၣ်ဒုးနၤ ဘၣ်တဝီသးပှၢ်လၢဖိလံၤယိၣ်န့ၣ် ဟးဃုနၤ ဟးဃုဟးဃုက့ၤထီၣ်ဝဲဒၣ်ဖဲပှၤကစၢ်ဟံၣ်န့ၣ်လီၤနီၤ က့ၤထီၣ်တုၤလၢကစၢ်ဟံၣ်ပူၤန့ၣ် ပှၤဝးသီၣ်ဝးသဲဒီဒူၣ်နၤ ဘၣ်ပၠးလၢ သီခါ မီၤနဲတပၤန့ၣ်ဒီး အဝဲတမံၤတဂဲၤဒဲးနီၤ အဃိနၢ်ဃုထီၣ်ဝးသီၣ်ဝးသဲဘျီ ဝဲလၢဟံၣ်ကပူၤဟံၣ်ကပၤလီၤဒီး ဝဲတဲဒၣ် ကစၢ်လဲၣ် နသုဟဲထီၣ်ဟံၣ်ပူၤဃီပူၤဒီဒူၣ်အထၢ သီၣ်သဲဘၢၣ်ဘၢၣ် ကစၢ်လဲၣ်နၤ မီၤနဲတပၤန့ၣ် တဲဒၣ်တဝီသးပှၢ် ကလီၤနတၢ်န့ၣ် တဲဝဲဒၣ် မီၤနဲဧၢ တၢ်မ့ၢ်သးဒုး တဲနၤတီတီလိၤလိၤနီၤ နမိၢ်နၤဒုး နကဲတၢ်ဝံတၢ်နါဒုးနသု အိၣ်လၢအမံၤဧိၤဒုး နမိၢ်န့ၣ် နသ့ၣ်ညါလီၤနသး နမိၢ်န့ၣ်အကဲမတၤဒုးလဲၣ် ဒီး ကဲတၢ်ဝံတၢ်နါဒုး ပှၤယတဲတဘၣ်ယံၤဘၣ်အဃိန့ၣ်ဒီး ယဲဒၣ်သ့ၣ် တၢ်မ့ၢ်သးဒုးယမိၢ်နီၤ ယမၤတဘၣ်ဘၣ်မး ယမ့ၢ်တဲနသုဒီး ယမဲာ်ကစူၤ ယမဲာ်ကစးယံၤ အဃိန့ၣ်ဒီး အဲၣ်ဒိးတဲနသုဘၣ် ယမိၢ်န့ၣ်ဒုး တမ့ၢ်တဲတီတီလိၤလိၤလီၤနီၤ အကဲတၢ်ဝံတၢ်နါအဃိန့ၣ်ဒီး ယအဲၣ်ဒိးလၢ ယမိၢ်တဂၤအိၣ်မူဘၣ်ထီထီလံအဃိန့ၣ်ဒီး ယတအဲၣ်ဒိးလၢယတဲဘၣ်နသုယံၤဘၣ်နီၤ ယမ့ၢ်တဲဘၣ်နသုလၢညါဒီး နသုကမၤသံဘၣ်ယမိၢ်မးအဃိန့ၣ်ဒီး ဒ်သိးလၢနသုတမၤသံဘၣ်ယမိၢ်န့ၣ် တုၤလၢနသုကစၢ်မ့ၢ်သ့ၣ်ညါလီၤဒီး ကွၢ်လၢနသုကစၢ်မၤယၤတၢ်တခါန့ၣ်ဒီး ယဃ့ဝံသးစူၤနီၤ မ့ၢ်ဘၣ်လၢနသုမိၢ်တဂၤသ့ၣ်နီၤ အဃိန့ၣ်ဒီး ယကဲလၢ သီခါတပၤနီၤ မီၤနဲတပၤနီၤ အဃိန့ၣ်ဒီး ယဒိသူၣ်ဒိသးအံၤ မ့မ့ၢ်ဘၣ်လၢနသုမိၢ်နသုကမၤယၤလဲၣ် အဃိန့ၣ် ဘၣ်ဆီၣ်လီၤသးနဘၣ်ဒိသူၣ်ဒိသးအံၤမး အဃိန့ၣ်န့ၣ် ပှၤ မ့မ့ၢ်လၢ တဝီသးပှၢ်တဲန့ၣ် ဟ့ တလိၣ်ဆိကမိၣ်ဆိကမးနီတမံၤဘၣ် တဲဒၣ်ကဲ ခဲအံၤဒုး စံၣ်လီၤက့ၤတဲဝဲ အိၣ်လၢတဂ့ၤတဲဝဲဒၣ် ဖဲန့ၣ်တဘျီန့ၣ်ဒီး မၤသ့မၤဘၣ်ဧါနီၤ အဃိန့ၣ်ဒီး မ့ၢ်လၢမီၤနဲတပၤတဲထီၣ်ဝဲဒၣ် ကဲနမ့ၢ်နီၢ်စံၣ်ဧါဒီး ယကစံၣ်နီၤ အဃိန့ၣ်ဒီး ယဲဒၣ်သ့ၣ်ဒီး မၤဘၣ်ယံၤဘၣ်နီၤ အဃိန့ၣ်ဒီး ယမိၢ်ဒီးကဲထီၣ်ဘၣ်ယၤအံၤဘျီဒီး ယမၤတဘၣ်ယံၤမး ယကစံၣ်လီၤလီၤ နမ့ၢ်အီၣ်မ့ၢ်စံၣ်ဧါ နမ့ၢ်နီၢ်စံၣ်သုတနီၢ်စံၣ်ဧါ ဒီးဖဲန့ၣ်တဘျီန့ၣ်ဒီး တၢ်တဲဒၣ် ဝါ မ့ၢ်လၢပှၤတဝီဖိလံ တလိၣ်ကနၣ်လၢ အဖိခွါတဲဒၣ်တဂ့ၤ တဲဒၣ် အဃိန့ၣ်န့ၣ် ပကွၢ်လၢတၢ်တဂၤဟီ တၢ်ဝံတၢ်နါ တၢ်န့ၣ် တၢ်အုၣ်တၢ်ကျၢ်အိၣ်ဃုာ်လီၤသးလီၤ ပှၤကယူၤပှၤကညီတသ့ဘၣ်အဃိန့ၣ် ပကဘၣ်လဲၤထီၣ်လီၤဖဲန့ၣ်တဘျီန့ၣ်နီၤ ပှၤ မ့မ့ၢ်လၢမီၤနဲတပၤ မၤယဲန့ၣ်တဂ့ၤ အဃိန့ၣ်န့ၣ်နီၤ နသုမ့ၢ်မၤယဲန့ၣ်န့ၣ် ကကဲတၢ်ဒဲးဘူတၢ်ဒဲးဘးအါလၢနသုဂီၢ်လီၤ အဃိန့ၣ် ယမိၢ်န့ၣ် အအိၣ်တယံၤဘၣ်န့ၣ် အသံလီၤအဃိန့ၣ်န့ၣ် ဖဲန့ၣ်တဘျီန့ၣ်ဒီး ပှၤ တဲအါစံစိၤဒၣ်တဂ့ၤမီၤနဲ ဖဲန့ၣ်ဒီး ပှၤလဲၤထီၣ်ဝဲဒၣ်န့ၣ် ပှၤလဲၤထီၣ်ကွၢ်ဝဲဒၣ်ဒီး အမိၢ်တဂၤဒီး တၢ် တမ့ၢ်တနီတမံၤလၢၤဒီး တၢ် နၤလ့တၢ်ကိာ်ဘိတိၤခါန့ၣ် လီၤမၢ်ဝဲဒီးမိၢ်တဂၤဒီး အတၢ်သံနၢအုၣ်ဝဲန့ၣ်နီၤ အဃိန့ၣ် ကဲဒၣ်ယဖးယကန့ၣ်မးနီၤ အဃိဖဲန့ၣ်တဘျီန့ၣ်ဒီး ပှၤ မ့ၢ်လၢသီခါမီၤနဲတပၤဒီး က့ၤထီၣ်ဝဲဒၣ်န့ၣ် က့ၤထီၣ်ကွၢ်ဝဲဒၣ်အမိၢ်ဒီး အမိၢ်ဒီးတၢ်သံလံနီၤ အဃိန့ၣ် နၢအုၣ်နၢပူၤနီၤ ပှၤတဝီသးပှၢ်တဲဒၣ် အတၢ်သံလံမုၢ် နၢအုၣ်နၢပူၤလံဒီးတၢ်အံၤ ဆိကမိၣ်ဘၣ်ဒီးသံဖးယံၤ ကၠူသံဖးယံၤလံအဒၢး ဖဲတၢ်အံၤ ဖဲန့ၣ်တဘျီဒီး မၤတၢ်ဘၣ်လီၤကွၢ်လီၤဘျီ မီၤနဲတပၤဒီး အဝဲဟီၣ်ဝဲန့ၣ် ဖဲန့ၣ်တဘျီဒီး ဝ့ၢ်မိၢ်နက့ၤန့ၢ်ယၤလံနီၤ ဖဲအံၤဒုး ယဘၣ်အိၣ်က့ၤတဂၤလီၤ တၢ်အံၤဒုး ယဘၣ်မၤဒ်လဲၣ် ယဘၣ်မၤဒ်လဲၣ်ဒုး တသ့ၣ်ညါဘၣ် ဖဲန့ၣ်တဘျီဒီး မီၤနဲတပၤဒီး တဲဒၣ်ကဒံကဒါဒီး ပှၤမ့ၢ်တဝီသူၣ်က့သးပှၢ်ဒီး မ့ၢ်တဝီဖိယသးကညီၤဘၣ်ညီဘျီဒုးဒီး မၤသ့မၤဘၣ်နီၤ အဃိန့ၣ်ဒီး ဃ့ဝံသးစူၤလၢမၤနဲန့ၣ် ကဲဒၣ်ခဲအံၤနီၤ မိၢ်ဒုးသံလံမးတဘၣ်လီၤဘၣ်. အဃိန့ၣ် ဒ်သိးလၢဒီးဝဲဒၣ် Facebook ဃ့ဝံသးစူၤနၤယ့နီၤ အဃိန့ၣ်ဒီး ဘၣ်ဃးဝဲဒၣ်မုၢ်ကုတဘၣ်လၢပပှံၤထီၣ်ခးမးနီၤ ဆိကမိၣ်ပတၢ်ဂ့ၤတၢ်တဝါဝါ အကဲထီၣ်သးယါဒီး ပတၢ်တဝီတဖျၢၣ်အံၤဒီး ဒ်သိးကဂ့ၤဒီး ပမၤဂ့ၤထီၣ်လၢအဘၣ်အံၤလီၤမးနီၤ တဘၣ်နီတမံၤဘၣ် မ့ၢ်နဲတဲန့ၣ် တဝီသးပှၢ်ဧၢ, အဃိန့ၣ် ဖဲန့ၣ်တဘျီဒီး သ့ၣ်ညါသ့ၣ်ခီလီၤသးနီၤ အဃိန့ၣ်ဒီး တုၤဒၣ်လၢဂီၤခီဘျီန့ၣ်ယါနီၤ အပှၤ မ့မ့ၢ်လၢ မ့ၢ်နဲတပၤနီၤ အမိၢ်န့ၣ်ဒီး ပှၤကုၢ်ဂ့ၤထီၣ်ဝဲ မၤဂ့ၤထီၣ်ဝဲဒၣ်ပှၤကိးန့ၢ်အသီဘူၣ်သီခါဝံၤလၢတဘျီန့ၣ်နီၤ တၢ်တဲဒၣ်ဖဲန့ၣ်နီၤ တဝီတဖျၢၣ်န့ၣ်နီၤ အိၣ်ကွဲးတဝီတဖျၢၣ်န့ၣ် ကဲဒၣ်ကတၢၢ်ဖဲန့ၣ်လီၤနီၤ မုၢ်ဂၤကွံာ် မုၢ်ဂၤကွံာ်နီၤ တၢ်လၢမုၢ်ဂၤကွံာ်ကဲထီၣ်နၤလံနီၤ ပှၤကိာ်ဘိတိၣ်နီၤ အဃိန့ၣ်ကဲ တၢ်ဝံတၢ်နါကဲ ကတၢၢ်ဖဲန့ၣ်လီၤနီၤ မ့ၢ်ကနၣ်ဘၣ်တဂၤနီၤ ကိးlike ကိးshare ကိးsubscribe ဟ့ၣ်ဂံၢ်ဟ့ၣ်ဘါလိာ်သးယ့ တၢ်ဘျုးဖးဒိၣ်ကံ.